အိၣ်မုာ်ဆိးပၢၤဘၣ်ဒိကနၣ်တၢ်ဖိတနံၤညါ ကဲဝဲဒၣ် မုၢ်ပျဲၢ်နံၤမ့ၢ်နီၤ, မုၢ်ပျဲၢ်နံၤ, အဝဲဒၣ်လၢကလီၤဝါဒီးကဲဝဲဒၣ် Wednesday လၢလါအ့ဖြ့ၣ်န့ၣ် 22 သီမ့ၢ်နီၤ, 2026 တနံၤညါအံၤ ကတဲပၠးသုဘၣ်ဃးဒီးလၢ အဝဲန့ၣ်ဟဲဝဲဒၣ်လၢ New Light of Myanmar မ့ၢ် လၢပယီၤတၢ်ကစီၣ်မ့ၢ်နီၤ. အဃိန့ၣ်ဒီး တၢ်ကစီၣ်ဒီးပမ့ၢ်ဖးန့ၣ် ဘၣ်ဘၣ်ဖးလၢပယီၤတၢ်ပဒိၣ်တၢ်န့ၣ် ကိညါစဲး, ပယီၤပဒိၣ်တၢ်န့ၣ် အါတက့ၢ်လၢနဖးန့ၣ် နခါတယၤ မ့မ့ၢ်လၢနမ့ၢ်ကနၣ် အဝဲဒၣ် မ့မ့ၢ်ဒ်သိးလၢ အ့ၣ်ဝဒံးတၢ်ဒီး အိၣ်ဒၣ်ပှၤတဲဆါပယီၤသုးလဲၤလဲၤလီၤ. အဃိန့ၣ်ဒီး နလဲၤဖးနာ်က့ အတဟ့ၣ်နၤတၢ်နီတမံၤဘၣ်, တဟ့ၣ်နၤတၢ်ကူၣ်ဘၣ်ကူၣ်သ့ဘၣ်. အိၣ်ဒၣ်ဟ့ၣ်နၤလၢတၢ်သူၣ်ဆ့သးဟ့ တၢ်မၤသံမၤဝီလီၤမ့ၢ်. ဒ်သိးလၢပယီၤ တဘျုးခါညါ ဒ်သိး New Light ဒ်သိးလၢ Myanmar Now နာ်က့န့ၣ် သုတဘၣ်ဖးဘၣ်တၢ်ဒ်န့ၣ်ဒီး သု ခီမီကွၢ်ကၠူၣ်တစဲးတမှဲၤ ကွၢ်ကၠူၣ်တဖျၢၣ်န့ၣ်ကဲလံ, မ့ၢ်ဖးအီၤန့ၣ် နဖးလၢပှၤလၢ ပဲာ်ထံနီၤဖးတၢ်ဒ်န့ၣ် ဖးသ့လီၤကလီၤဝါဒၣ်န့ၣ်. မ့မ့ၢ်လၢတၢ်ကစီၣ်ဒ်န့ၣ် ပယီၤဒ်န့ၣ် အကွဲးနါစိၤတၢ်လီၤ. အကွဲးဒၣ်န့ၣ် အိၣ်ထဲအကွဲးသံတၢ်လီၤ. New Light Myanmar မ့ၢ် မ့ၢ်လၢ Myanmar Now မ့ၢ်ဂ့ၤ ဒီဒူၣ်ဒံးမး. နာ်က့ မ့မ့ၢ်လၢ New Light Myanmar န့ၣ် ကဲဝဲတၢ်ဂ့ၢ်တခါလၢဟဲဝဲဒၣ်လၢ ပယီၤပဒိၣ်အိၣ်လၢလီၢ်ခၢၣ်သး မ့ၢ်ပတဲမးလၢ နေပြည်တော် လၢ နေပြည်တော် အိၣ်လိၤလိၤအဃိန့ၣ်ဒီး အတၢ်တက့ၢ်တၢ်ဂ့ၢ်တၢ်ကျိၤန့ၣ် အဘၣ်လီၤမး. နာ်က့အတကွဲးဝဲထီထီအကွဲးကဲအဃိန့ၣ်ဒီး တနံၤညါယဲဒၣ်တဲဝဲဃးလၢ NCA တၢ်ဂ့ၢ်န့ၣ် ခဲခဲန့ၣ် ပယီၤန့ၣ် ကမၤကဲဝဲတၢ်ကီတၢ် ယတဲလၢမၤတဝီလံ ကိးတၢ်ပျုၢ်တၢ်ခးန့ၣ် အဝဲဒၣ် လါ January လါ July 31 သီန့ၣ် အဒုးတဲလီၤ. ခီမီတချုးလၢ July 31 သီဘၣ်န့ၣ် တၢ်ကဘၣ်ဆှၢထီၣ်မံၤ ပှၤလၢကလဲၤအိၣ်ဖှိၣ်သ့ၣ်တဖၣ်ဒီး ပှၤလၢမ့ၢ်တလဲၤဘၣ်ဒီး မ့ၢ်တလဲၤဘၣ်န့ၣ် မ့ၢ်လဲၤဒုးတလဲၤလီၤ. နာ်က့အီၤဒုးန့ၣ် ပယီၤန့ၣ် တဲဝဲဒ်လဲၣ်န့ၣ် ခီမီန့ၣ် ထံကီၢ်တဘ့ၣ်န့ၣ် အိၣ်ဒီးတၢ်မုာ်တၢ်ခုၣ်အဂီၢ်န့ၣ် ကမၤအီၣ်တၢ်လဲၤထီၣ်ကဒီးန့ၣ်အဂီၢ်န့ၣ် တၢ်ဂၢၢ်တၢ်ကျၢၤကဘၣ်အိၣ်မး တဲဝဲဒၣ်. တၢ်ဂၢၢ်တၢ်ကျၢၤကဘၣ်အိၣ် မ့ၢ်အိၣ်အဂီၢ်န့ၣ် ခီမီပှၤလၢအထီဒါတၢ်သ့ၣ်တဖၣ်န့ၣ် ကဘၣ်က့ၤနုာ်လီၤက့ၤလၢဖီၣ်သဲစးကိာ်ပူၤ, ဒ်သိး PDF နာ်က့သ့ၣ်န့ၣ် ကဘၣ်က့ၤနုာ်လီၤက့ၤလၢဖီၣ်သဲစးကိာ်ပူၤ, ဒ်သိးဟ့ၣ်ဝဲဒိဒ်သိးလၢ ဟ့ၣ်ဝဲဒိဒ်သိးလၢ KNU န့ၣ် တဲဝဲဒၣ် ခီမီတတဲဘၣ်တၢ်ဘၣ်န့ၣ် 5 နံၣ်န့ၣ်မး KNU န့ၣ် ခီမီန့ၣ် အဝဲကဲဝဲ ထိဝဲ NCA န့ၣ် တၢ်က့ၤအီၤဒ်သိး KNU မ့ၢ်ဂ့ၤ CNF မ့ၢ်ဂ့ၤ ABSDF မ့ၢ်ဂ့ၤ ဖဲကွဲးလီၤဖျါလၢကၠီလီၤမးနီၤ. အဃိန့ၣ်ဒီး အဝဲန့ၣ်ပယီၤအတၢ်ဂ့ၢ်တခါအံၤမးနီၤ. ခီမီန့ၣ်ခဲခဲန့ၣ် ဖါတံၢ်မီၢ်လဲၣ်န့ၣ် အဝဲ ဖျါဒ်သိး အဝဲကဲပဒိၣ်လံ ခီမီဘ့ၣ်လၢ uniform ဒီးကဲဝဲပဒိၣ်တဘ့ၣ်လီၤ. ခီမီန့ၣ် ပှၤမ့ၢ်တတူၢ်လိာ်အါဘၣ်ဆၣ်နာ်က့န့ၣ် အစှၤန့ၣ် ပှၤတူၢ်လိာ်လီၤတံၢ်လီၤဆဲးလံ. အဃိန့ၣ်ဒီး လၢတၢ်ဂ့ၢ်ဝဲဖီခိၣ်န့ၣ် ယကအဲၣ်ဒိးတဲဘၣ်ဃးလၢဘၣ်ဃးလၢတၢ်ပတုာ်တၢ်ခးဝဲန့ၣ် ပှၤသ့ၣ်ညါကွၢ်ဒဲးလီၤ. တၢ်ပတုာ်တၢ်ခးဝဲအံၤန့ၣ် ပှၤမ့ၢ်မၢနၤနတဟဲဘၣ် နသ့ၣ်ညါလီၤ. ဒ်သိးနကဟဲအဂီၢ်န့ၣ် ပှၤကမၤ ပှၤကဃုကျဲလီၤ မ့ၢ်ဧါ, ပှၤကမၤကိၢ်မၤဂီၤနၤ ပှၤကမၤယၤ အဃိန့ၣ်ဒီး ယကတဲပၠးဘၣ်ဃးလၢပှၤကညီအတၢ်အိၣ်သးလီၤ. ယတဲန့ၣ် အါတက့ၢ်တဲပှၤကညီတၢ်အိၣ်သးလီၤ. ခဲန့ၣ် ပှၤကညီန့ၣ် ပှၤကညီန့ၣ် ကပၠးသုက့ၤလၢတၢ်ဂီၤလၢယပာ်လီၤဃာ်ဝဲမးမးန့ၣ် ပှၤကညီန့ၣ် အိၣ်ဝဲဒၣ် ခီမီတဒူၣ် ခံဒူၣ် သၢဒူၣ် လွံၢ်ဒူၣ် ယဲၢ်ဒူၣ် ဃုဒူၣ် နွံဒူၣ် ဃိးဒူၣ်မး. ပှၤကညီခဲလၢာ်ကၠီပျီအိၣ်ဝဲဒၣ်ဃိးဒူၣ်, ပှၤကညီန့ၣ် လီၤဖးဝဲဒၣ်ဃိးဒူၣ်မးနီၤ. လီၤဖးဝဲဒၣ်ဃိးဒူၣ်န့ၣ်ဒုဒီး ပတဲမး ယကွဲးတၢ်ခါဒု BGF တပာ်ဘၣ်မး, နာ်က့ နီၢ်ကီၢ်ဒီး BGF တဒူၣ်န့ၣ်လီၤတဲာ်န့ၣ် နာ်က့ဃိးဒူၣ်မးနီၤ. ပှၤကညီလီၤဖးခဲခဲအိၣ်ဝဲဒၣ်ဃိးဒူၣ်, ဃိးဒူၣ်န့ၣ် ပကကွၢ်ဆိလၢပှၤ ခဲခဲအံၤန့ၣ် ပှၤလၢအမ့ၢ်တလဲၤဝဲဒၣ်မၤဝဲ NCA ဘၣ်, ပှၤမ့ၢ်တလဲၤထံၣ်လိာ်သးဒီးပယီၤသုးဘၣ်န့ၣ် တၢ်လၢတၢ်ကိၢ်တၢ်ဂီၤကဘၣ်အီၤန့ၣ်မး ဖဲလဲၣ်တဒူၣ်လဲၣ် ပကကွၢ်မးနီၤ. တၢတဒူၣ်န့ၣ် ပကကွၢ်ဆိလၢ party, party ဒုတၢ်ဂ့ၢ်ကီတအိၣ်ဘၣ်, ပှၤဒု အဝဲတၢ်ဂ့ၢ်ကီတအိၣ်လၢၤဘၣ်, ပှၤဒူၣ်ဒု အဝဲ NCA ဒုတၢ်တဘၣ်ဃးအီၤလၢၤဘၣ်, ခီမီအိၣ်ဝဲဒၣ်လၢကီၢ်လီၤ ကီၢ်လၢ full integration လံမးနီၤ. ခီမီတၢ်က့ၤနုာ်လီၤကဒါန့ၣ်လၢာ်လံအဃိန့ၣ် တၢ်ဂ့ၢ်ကီတအိၣ်လၢၤဘၣ်ဒီး ပကကွၢ်လၢပှၤခံဒူၣ်တဒူၣ်, ပှၤခံဒူၣ်တဒူၣ်ဒုအိၣ်ဝဲတဘျုးဒူၣ်န့ၣ်မး လၢကိးမုၢ်ဝဲ BGF DKBA ဒီးပှၤခံဒူၣ်န့ၣ် ကီၢ်လီၤဝါကိးဝဲဒၣ်လၢ အတမ့ၢ်တမၤဝဲဒၣ်တၢ်က့ၤနုာ်လီၤ ဘၣ်ဆၣ်သနာ်က့န့ၣ် မၤတၢ်ပတုာ်တၢ်ခးဒီးပယီၤ ဒီးတခးလိာ်သးဘၣ်အဃိန့ၣ်ဒီး လၢဝဲတၢ်ကိး NCA ဒီးကလဲၤဝဲလီၤ. ခီမီ BGF ဂ့ၤ DKBA PC ဒီးပှၤဒူၣ်ကလဲၤလီၤ. တၢ်ဂ့ၢ်ကီတအိၣ်ဘၣ်မး အဝဲန့ၣ်ကလဲၤလီၤ. အဝဲန့ၣ် ခီမီပှၤတၢ်တဒူၣ်တၢ်ဒူၣ်တထံၣ်ဘၣ်တၢ်ဂ့ၢ်ကီဘၣ်. ဒီးပက့ၤကွၢ်ကဒါလၢ KNU, KNU န့ၣ် ကတဲတၢ်လီၢ်ခံတစဲး, KNU န့ၣ် ကတဲလီၢ်ခံတစဲး, က့ၤကွၢ်ကဒါလၢကီၢ်သူလ့ၤပဒိၣ်, ကီၢ်သူလ့ၤပဒိၣ်အံၤတဒူၣ်ဒီး အဝဲန့ၣ် အခီပညီ မ့မ့ၢ်လၢပတဲမးလၢနီၣ်ဂံၢ်ခံ နီၣ်ဂံၢ်သၢဒု တလိၣ်တဲလီၤ လီၢ်ကျဲအိၣ်ဒိၣ်ဒိၣ်လၢၤဘၣ်. လၢအဂီၢ်န့ၣ် တၢ်ကီတၢ်ခဲတအိၣ်လၢၤဘၣ်. ခီမီန့ၣ် တၢ်ကီတၢ်ခဲတအိၣ်ဒိၣ်ဘၣ်အဃိန့ၣ် ပကတဲဆိ KNU, KNU အီၤဒုန့ၣ် တၢ်ဂ့ၢ်ကီအိၣ် KNU န့ၣ် ခဲခဲန့ၣ် KNU န့ၣ် မၤသကိးဒီး NUG ပှၤလၢမၤအီၣ်ဝဲဒၣ်ပယီၤထံရူၢ်ကီၢ်သဲးသ့ၣ်တဖၣ်န့ၣ် အမ့ၢ်လဲၤမၤ အဝဲမ့ၢ်လဲၤ NCA ဒီး PDF ကခးအီၤ. အဃိန့ၣ် KNU တၢ်အိၣ်မူဝဲန့ၣ် ဖးနၤယါ, အမ့ၢ်လဲၤမၤဝဲ NCA, PDF ကခးအီၤ. အမ့ၢ်တလဲၤ NCA ဘၣ်, ပယီၤသုးကခးအီၤ. အဃိန့ၣ်ဒီး ပှၤကခးအီၤလဲၤလဲၤလီၤ. အဃိန့ၣ် လၢတၢ်ခးအီၤဖီခိၣ်ဃီဒုန့ၣ် ပှၤကမၤဝဲလၢကမျၢၢ်လီၤ. ခီမီကမျၢၢ်ဒူသဝီတၢ်ဆါဂုၤတၢ်ဆါဟံၣ်ရၢၢ်န့ၣ် ပယီၤကဟ့ၣ်ဝဲတၢ်ဆီၣ်သနံးလၢပယီၤတဖၣ်န့ၣ် ပယီၤကဟဲကွံာ်လီၤ ဘီမတၤမနုၤ ပယီၤကမၤဖဲလဲၣ်ဒီးမၤလီၤ. မ့ၢ်လၢ KNU န့ၣ် အတကဲပဒိၣ်ဘၣ်, ဒီးအတကဲပဒိၣ်ဘၣ် ကဲဝဲတၢ်ကရၢကရိ, အဃိန့ၣ် ပယီၤမၤဝဲပၢခဲလၢာ်လီၤ. ခီမီန့ၣ် အဝဲန့ၣ် ထံကီၢ်တဘ့ၣ်တၢ်သိၣ်တၢ်သီန့ၣ် နကွၢ်လၢ UN ပူၤန့ၣ် ကိးလီၤ rights and responsibility, ပှၤတဖုလၢမ့ၢ်ဖီၣ်တၢ်စုကဝဲၤထီဒါက့ၤနၤန့ၣ် နကဲထံကီၢ်တဘ့ၣ်ပဒိၣ်တဖုန့ၣ် နအိၣ်နခွဲးနယာ်လၢနကဘၣ်တဲသကိးတၢ်, နတဲသကိးမ့ၢ်တန့ၢ်ဘၣ်ဒီး နခွဲးနယာ်အိၣ်စ့ၢ်ကီးလၢနကခွဲးသိၣ်ခွဲးပျီ, အဃိန့ၣ် တၢ်ဝဲတခါလၢပယီၤမၤ ခဲခဲန့ၣ် ပယီၤကွဲမုာ်အီၤလံ, ပယီၤကွဲမုာ်မ့ၢ်တန့ၢ်ဘၣ်ဒီး အိၣ်ဒၣ်ပယီၤကခွဲးသိၣ်ခွဲးပျီလီၤမး, ဒီးပယီၤကမၤဝဲလၢအမၤန့ၢ်သိး နတမံၤတမံၤဒီး ပှၤကညီလၢပယီၤဒုးနၤ တမ့ၢ်လၢအလၢာ်ဘၣ်မး ပသ့ၣ်ညါဒီး အိၣ်လၢကၠီဝဲလိကျါ ပယီၤခးဝံၤစံၣ်စံၣ်ဝံၤဟဲလီၤ အဝဲန့ၣ်ကဲနီၢ်မၢဘၣ်ဆၣ်က့န့ၣ် ပှၤလၢအကဘၣ်ဒိဆါကတၢၢ်န့ၣ် ကမျၢၢ်လီၤ. ဒီးပမ့ၢ်ကွၢ်တဂၤတခါန့ၣ် ပယီၤဒီး ကနဲပယီၤတၢ်ဆီၣ်သနံးလၢတၢ်ဟဲတၢၤလီၤကဘီယူၤ တၢ်ဟဲကွံာ်လီၤပိဒုတခါဒုတအါဒံးဘၣ်. အဃိမ့ၢ်န့ၣ် ခဲခဲအီၤဒ်န့ၣ် ဖဲမဟါတဟါအီၤဒ်န့ၣ် ယိၤထံဂၤကီၢ်ဂၤခိၣ်ဒိၣ်ခိၣ်ကျၢၢ်န့ၣ် လဲၤထံၣ်အသးဒီးပယီၤ, ဒီးတၢ်ဂ့ၢ်ဝဲန့ၣ် ပာ်က့ၤအဃိန့ၣ်ဒီး လၢပယီၤမုၢ်ဂီၢ်ယတဲလၢပယီၤန့ၣ် အဝဲန့ၣ်တၢ်ဂၤန့ၣ်မ့ၢ်အီၤန့ၣ် ဆိကမိၣ်န့ၣ်လၢ တၢ်ဂ့ၢ်ကီခါန့ၣ်အီၤဒ်န့ၣ် လၢယိၤကီၢ်န့ၣ် ယိၤကဖီၣ်ဃံး KNU န့ၣ် လီၤတံၢ်လီၤဝဲန့ၣ် တကမၣ်ဘၣ်. အတၢ်ခါန့ၣ်ကဘၣ်အိၣ်လီၤ. မ့ၢ်မနုၤလဲၣ် တၢ်လၢ KNU န့ၣ် အတကဲပဒိၣ်ဘၣ်ဒီး အကဲဝဲဒၣ်ပှၤပူထီၣ်လီထီၣ်ဝဲဒၣ်ကီၢ်ပယီၤ ပဒိၣ်အဃိန့ၣ် အဝဲန့ၣ်ကဲပှၤပူထီၣ်ကီၢ်ပယီၤအဃိန့ၣ် အဝဲန့ၣ် ယိၤနာ်ဂ့ၤန့ၣ် မ့ၢ်အဲၣ်ဒိးတူၢ်လိာ်ဘၣ်သ့လီၤ. ခီမီယိၤမ့ၢ်အဲၣ်ဒိးနီၣ်က့ၤဝဲဒီးနီၣ်က့ၤဝဲသ့, ယိၤမ့ၢ်လၢဖီၣ်ပတီၢ်ဒီး ယိၤမ့ၢ်အဲၣ်ဖီၣ်ဒီးဖီၣ်ဝဲသ့, ယိၤမ့ၢ်ဖီၣ်ဝဲခီဒီး အါတက့ၢ်ယိၤတပာ်ဝဲလၢယိၤကီၢ်ပူၤဘၣ်မ့ၢ်နီၤ. အဒိယိၤမ့ၢ်ဖီၣ်ဝဲဒီး ယိၤကဘၣ်ဆှၢဝဲထံကီၢ်တဘ့ၣ်ဘ့ၣ်လၢကတူၢ်လိာ်သ့ၣ်တဖၣ်န့ၣ်, ဒ်သိး KNU အိၣ်လၢမဲၢ်ဆီးပူၤဘ့ၣ် မုၢ်ယူၢ်ပူၤဘ့ၣ်သ့ၣ်တဖၣ်န့ၣ်, ဒိယိၤမ့ၢ်ဖီၣ်အီၤမ့ၢ် ယိၤမ့ၢ်ဖီၣ်အီၤခီဒီး ယိၤ ကဆှၢဖီၣ်ဆှၢဝဲဒၣ်လၢထံဂၤကီၢ်ဂၤတဘ့ၣ်ဘ့ၣ်, ယိၤတဖီၣ်ဆှၢန့ၢ်ပယီၤဂၤဒီးလီၤတံၢ်လီၤ. ဒီးဘၣ်ဆၣ်သနာ်က့ တၢ်လၢယိၤကမၤန့ၣ် အဒိၣ်ကတၢၢ်န့ၣ် ယိၤကဖီၣ်ဃံးသုသ့ၣ်လၢ ဟးထီၣ်ဟးလီၤတန့ၢ်လၢၤဘၣ် မ့ၢ်န့ၣ် တၢ်တဖၣ်န့ၣ် ယိၤကမၤလၢပှဲၤပှဲၤလီၤမ့ၢ်လဲၣ်, ပှၤကဆီၣ်သနံးအီၤ ယတဲဝံၤလံ ပယီၤကီၢ်န့ၣ်ခဲခဲန့ၣ် ကက့ၤအါကဒါလၢ peace industry complex လီၤ. အဃိန့ၣ်လၢ military industry complex န့ၣ် ပမ့ၢ်တဲလၢခဲခဲန့ၣ် အတၢ်လီၤ အဝဲ အတကဲထီၣ်ဒိၣ်ဒိၣ်လၢၤဘၣ်. ခီမီ military industry လၢပှၤကလဲၤတၢ်မၤကးအီၣ်တၢ်ဒုးတၢ်ယၤန့ၣ် တၢ်တဟ့ၣ်ဂံၢ်ဘါလၢၤဘၣ်. အဃိန့ၣ်ဒီး တၢ်ကဟ့ၣ်ဂံၢ်ဘါအါကဒါက့ၤလၢ peace industry complex လၢတၢ်မၤကးအီၣ်ဝဲဒၣ်တၢ်မုာ်တၢ်ခုၣ်လီၤ. တၢ်ကဟ့ၣ်ဂံၢ်ဘါလၢတပာ်အဃိန့ၣ်ဒီး KNU န့ၣ် အတကဲပဒိၣ်ဘၣ်, ဒီးအတဘူၣ်ဘၣ်တၢ်သဘျ့ဘၣ်, အတဆၢလၢထံသဘျ့ကီၢ်သဘျ့ဘၣ်, အဆၢထၢၣ်ဝဲဒၣ်လၢကီၢ်ပယီၤတၢ်အိၣ်ဃုာ်အီၣ်ဃုာ်လၢ federal အကဲဝဲဒၣ်ပယီၤကိးလၢ federal ရေး democracy ရေးတၢ်ဒ်န့ၣ် အ KNU န့ၣ် အမၤအဃိန့ၣ်ဒီး ပယီၤန့ၣ် ယိၤန့ၣ်ကဆီၣ်သနံးအီၤ, ယိၤန့ၣ်အိၣ်လၢယိၤကီၢ်ပူၤန့ၣ် ယိၤကဆီၣ်သနံးအီၤ, ဟးထီၣ်က့ၤလီၤတန့ၢ်လၢၤဘၣ်ကလုာ်ကလုာ်, ဒီးတဘျီဃီန့ၣ်လၢ ပယီၤကီၢ်တပၤန့ၣ် ပယီၤကမၤဆူၣ်ထီၣ်ဝဲ ဘၣ်ဃးတၢ်မၤဆါဝဲဒူဖိသဝီဖိ, ဒ်သိးလၢ KNU တၢ်လီၢ်န့ၣ် ပယီၤကဟဲကွံာ်လီၤပှၤသ့ၣ်တဖၣ်န့ၣ် ကမၤလၢပယီၤအဲၣ်ဒိးမၤလီၤ. မ့ၢ်လဲၣ်တၢ်သ့ၣ်တဖၣ်အံၤန့ၣ် နမ့ၢ်ကွၢ်လၢပှၤဟီၣ်ခိၣ်ဖိတဂၤတၢ်ကွၢ်အီၤဒ်န့ၣ် ပယီၤတဘျီဟးမၤန့ၣ် တဘၣ်ဘၣ်မး ဟးကွံာ်လီၤလၢတၢ်ဆါဟံၣ်အကွၢ်တတီၤ, နအံၤအီၤဒ်န့ၣ် နမ့ၢ်ကွၢ်က့ၤလၢတၢ်သိၣ်တၢ်သီအီၤဒ်န့ၣ် အဘၣ်လီၤ. မ့ၢ်လဲၣ် ပှၤတဒူၣ်ဂ့ၤ ပှၤတဖုဂ့ၤ လၢမ့ၢ်မၤသကိးဒီးပှၤပူထီၣ်လီထီၣ်တၢ်န့ၣ် နကဲတဝီဖိ နကဲတဘျီဂ့ၤန့ၣ် ထံကီၢ်ဝဲန့ၣ် အိၣ်ဒီးတၢ်ခွဲးတၢ်ယာ်လၢကခွဲးသိၣ်ခွဲးပျီဝဲဒၣ်လီၤ. ကမၤဝဲ ခီမီကဘၣ်မၤဝဲလီၤမးဝဲန့ၣ်, နမ့ၢ်ကွၢ်ကဒါလၢထံကီၢ်တၢ်သိၣ်တၢ်သီ လၢထံကီၢ်တဘ့ၣ်တၢ်သိၣ်တၢ်သီန့ၣ် အဘၣ်လီၤ. နမ့ၢ်ကွၢ်ဒ်သိးလၢ ပှၤဟီၣ်ခိၣ်ဖိဂ့ၢ်ဝီခွဲးယာ်ဒီး အတကြၢးဘၣ်မး. နဒ်သိး တလိၣ်တဲလၢပယီၤ အမဲရကၤန့ၣ် ဒ်သိးအမဲရကၤလဲၤခး Iran န့ၣ် နကွၢ်ခးတထံၣ်န့ၣ် ပှၤသံဒီဒူၣ်ဒီထၢ, အဝဲန့ၣ်တၢ်တခါန့ၣ် အကဲဝဲတၢ်ညီနုၢ်ညီဒွးအဃိန့ၣ်ဒီး ခါဆူညါန့ၣ် ယတဲဝံၤလံ, ပှၤမ့ၢ်တလဲၤလၢထံသဘျ့ကီၢ်သဘျ့ဘၣ်န့ၣ် မဲၢ်ဆီးပူၤန့ၣ် KNU န့ၣ် အိၣ်ဝဲတသ့လၢၤဘၣ်န့ၣ် ယတဲထီဘိလီၤ. ယတဲလၢအပူၤကွံာ်န့ၣ် ဘျုးနံၣ်လံ, ခံနံၣ်သၢနံၣ်လံအဃိန့ၣ်ဒီး ယဆိကမိၣ်န့ၣ် နာ်က့ဖဲမ့ၢ်အီၤလဲၤအိၣ်ဒံးအဆၢကတီၢ်အံၤဒုး အအိၣ်ဝဲသ့ဒံးမဲၢ်ဆီးဒီး အဒိမ့ၢ်အီၤလဲၤမ့ၢ်စံၣ်လီၤကွံာ် ဒီးလၢခံ 2030 တၢ်ဃုထၢမ့ၢ်ဝံၤ ပဒိၣ်မဲထီၣ်လၢသီတဖုဒုး ဘၣ်သ့ၣ်သ့ၣ်မဲၢ်ဆီးပူၤအိၣ်ဝဲတသ့လၢၤဘၣ်. ပဒိၣ်မဲထီၣ်တဖု ပဒိၣ်သးမ့ၢ်ဂ့ၤဒုးအိၣ်ဝဲကသ့ဒံး, ပယီၤပဒိၣ်သးမ့ၢ်တဂ့ၤဘၣ်ဒုးအိၣ်ဝဲတသ့လၢၤဘၣ်. ဒီးနသးလၢပယီၤပဒိၣ်ဖီခိၣ် ဒီးနသးလၢကီၢ်ခိၣ်ဖီခိၣ်အံၤလီၤမ့ၢ်လဲၣ်. KNU န့ၣ် ကဲပှၤတဖုလၢပူထီၣ်လီတၢ် ဒီးအဖီၣ်ဝဲဒၣ်ပယီၤထံဖိကီၢ်ဖိကိးဂီၤ, ဒီးအဂၤန့ၣ် အကဲတနီၤနီၤတကဲဝဲဒၣ်ပယီၤထံဖိကီၢ်ဖိဘၣ်, ကဲဝဲထံဂၤကီၢ်ဂၤထံဖိကီၢ်ဖိ တနီၤကဲဝဲဖီၣ်ဝဲယိၤခိၣ်ဂီၤ, အဃိန့ၣ်ဒီး အဝဲန့ၣ် ကဲတၢ်ဂ့ၢ်ကီလၢထံကီၢ်တဘ့ၣ်တဘ့ၣ်အဘၢၣ်စၢၤ ယကဲထီၣ်တၢ်ဂ့ၢ်ကီလၢတၢ်မၤကမၣ်ဝဲ ထံကီၢ်တဘ့ၣ်တဘ့ၣ်ဒီးတၢ်သိၣ်တၢ်သီမးအဃိန့ၣ် ပထံၣ်လၢအပူၤကွံာ်န့ၣ် တၢ်ကစီၣ်ဟးထီၣ်လၢပှၤအိၣ်လၢ Australia လဲၤကဲဝဲဒၣ်မတၤဒုသုးလဲၣ် အရခၣ်သုးဂီၢ်မးသုးဂီၢ်န့ၣ် ခီမီလဲၤကဲလၢ ချင်း ဂီၢ်လၢန့ၣ်န့ၣ် တၢ်ဖီၣ်ဆှၢအီၤမး အဝဲန့ၣ် တၢ်ဖီၣ်ဆှၢအီၤဒီး တၢ်ဂ့ၢ်တပာ်မးအဃိန့ၣ်ဒီး အဝဲန့ၣ် ဘၣ်ဃးလၢ KNU case ဒုး ယဆိကမိၣ်ဒီး စးထီၣ်လၢအမ့ၢ် KNU တၢ်န့ၣ် တၢ်ဂ့ၢ်ကီလီၤ. အကလဲၤထံၣ်လိာ်သးဒီးပယီၤ PDF ကယါအီၤ, PDF ဒီး NUG ကယါအီၤ, အမ့ၢ်တလဲၤထံၣ်ဘၣ် ပယီၤကယါအီၤ, ပယီၤသုးကယါအီၤ, ခီမီပယီၤခံကဒူၣ်လၢာ်လဲၣ်န့ၣ် ပယီၤခံဒူၣ်လၢာ်လီၤ. အဃိန့ၣ်ဒီး ကျဲတအိၣ်ဘၣ်လၢအဂီၢ်န့ၣ် အကျဲဖးနးယါအဃိန့ၣ် ယတဲဝံၤလံ ပယီၤသုးန့ၣ် ပယီၤန့ၣ်မ့ၢ်ထီၣ်တဒူၣ်တဒူၣ်န့ၣ် တလိၣ်တူၢ်လိာ်ဘၣ်. မ့ၢ်ထီၣ်န့ၣ် ကဘၣ်ကဲထံဖိကီၢ်သူလ့ၤထံဖိကီၢ်ဖိလီၤ. မ့ၢ်တကဲကီၢ်သူလ့ၤထံဖိကီၢ်ဖိဘၣ်န့ၣ် ပာ်န့ၢ်အီၤဒီးဒဲကဝီၤလီၤဆီတဖျၢၣ်ဖဲန့ၣ် အိၣ်ဒၣ်ဖဲန့ၣ် တဘၣ်ဒုးအိၣ်ထီၣ်ပံၤပူၤစူၤသုးဘၣ်, တဘၣ်မုၢ်လၢ်လၢ်လၢနဒုၣ်ဒါအိၣ်မး, တၢ်လၢပယီၤန့ၣ်မ့ၢ်တဲ, တၢ်လၢပယီၤမ့ၢ်တဲဒ်လၢ မ့ၢ်ဒၣ်ဒုၣ်ဒါလီၤန့ၣ် တဘၣ်မုၢ်လၢ်လၢ်လၢနဒုၣ်ဒါအိၣ်ဘၣ်. အဃိန့ၣ်ဒီးအဝဲန့ၣ် KNU ခီမီန့ၣ် စးကီၢ်သီ ဒုးပကသ့ၣ်ညါဘၣ်လီၤမး, တယံာ်ဘၣ်လၢ 2 သီ 3 သီ 4 သီဧါ, တနွံဧါ ခံနွံဧါဒုး ယဆိကမိၣ်န့ၣ် တၢ်ဆီၣ်သနံးန့ၣ် ကစးထီၣ်ဟဲလီၤ. ခီမီလၢပယီၤတပၤဒီး ကစးထီၣ်မၤဝဲဒီးလၢ ယိၤတပၤန့ၣ် ကစးထီၣ်ဆီၣ်သနံးလီၤမးလဲၣ်, ယတဲဝံၤလံ ပှၤကက့ၤကဒါလၢ peace industry complex အဃိန့ၣ်ဒီး အဝဲန့ၣ်ဘၣ်ဃးလၢ KNU အဝဲန့ၣ် သုမ့ၢ်ပှၤမ့ၢ်လၢကဲ KNU ဒူၣ်န့ၣ်ဒုဒီး ပှၤလၢတၢ်ဂီၤလါတၢ်ဂီၤဝါအိၣ်ဒူၣ်ဒီး ကိညၢ်မး ပှၤလၢတၢ်ဒိၣ်နီတမံၤဒူၣ်ဒီးနး ဆိကမိၣ်ဒီးကဘၣ်လဲၤဆဲးကျဲလၢကီၢ်ခံကဒီးလီၤ. အဝဲန့ၣ်ဆဲးကျဲလၢကီၢ်ခံ လဲၤဆဲးကျဲလၢဘုခ့ကျိၤကျါအဃိန့ၣ် အဝဲန့ၣ်ဒုးကနၣ်ကွၢ်ဒီး အဃိန့ၣ် ပှၤအိၣ်လၢတဒူၣ်ဒီး မ့မ့ၢ်လၢကီၢ်သူလ့ၤပဒိၣ်အတၢ်ဂ့ၢ်အီၤန့ၣ် လီၤဆီဒီး ကီၢ်သူလ့ၤပဒိၣ်န့ၣ် ခီဖျိလၢအဘူးဘၣ်ထံသဘျ့ကီၢ်သဘျ့ဝံၤလံအဃိန့ၣ် အအိၣ်တဂၤအိၣ်ခံဂၤအိၣ်တပြဲးန့ၣ် အကဲထီၣ်ဝဲထံကီၢ်တဘ့ၣ်ပဒိၣ်တဖုယ့ၢ်လီၤနၤတၢ်န့ၣ် လၢ UN တၢ်နဲၣ်ကျဲဝံၤန့ၣ် တဲတဘျုးဘျီလံ ကဲထံကီၢ်တဘ့ၣ်ပဒိၣ်တဖုအဃိန့ၣ် ခဲခဲန့ၣ် ပယီၤကိးဝဲတၢ်အိၣ်ဖှိၣ်ခဲခဲန့ၣ် ကိးဝဲဒၣ်လၢထံလီၢ်ကီၢ်ပူၤ ပှၤလၢအပူထီၣ်လီတၢ်သ့ၣ်တဖၣ် ကဟဲထံၣ်တကဲးတဲသကိး နကအဲၣ်ဒိးဆီတလဲ 2008 တၢ်ဘျၢသဲစးခိၣ်သ့ၣ်ဧါ နကအဲၣ်ဒိးမၤထံကီၢ်တဘ့ၣ်န့ၣ်လၢ federal တၢ်အိၣ်ဃုာ်ဃုာ်ဒ်လဲၣ်တကလုာ် အဲၣ်ဒိးတဲသကိးတၢ်ဂ့ၢ် အဝဲန့ၣ် ပှၤလၢအပူထီၣ်လီပယီၤပဒိၣ်လၢဝဲလၢအ့ၣ်လိာ်ဝါလိာ်သးဒီးပယီၤသ့ၣ်တဖၣ်န့ၣ် ပယီၤကဒဲဒဲလီၤန့ၣ် အဝဲန့ၣ် အဝဲကိးဝဲ နလၢကီၢ်သူလ့ၤပဒိၣ်တၢ်ဂ့ၢ်အီၤဒ်န့ၣ် အဝဲဘူးဘၣ်တၢ်သဘျ့ဝံၤလီၤ ကဲထီၣ်ထံကီၢ်တဘ့ၣ်ပဒိၣ်တဖုလီၤ. အဃိန့ၣ်ဒီး ပယီၤမ့ၢ်ဘၣ်သးထံၣ်အီၤဒ်န့ၣ် ပယီၤကဘၣ်မၤန့ၢ်အီၤတၢ်ဂ့ၢ်လီၤဆီအံၤလီၤ. ပယီၤကဘၣ်ထံၣ်လိာ်သးလၢပဒိၣ်တကိးပဒိၣ်မ့ၢ်ဂ့ၤလၢ တခါခါလီၤ ပယီၤကဘၣ်မၤဝဲမး ခီမီန့ၣ် အဒိလၢပယီၤကိးဝဲခါဒုး အမ့ၢ်လဲၤဒုးပယီၤသးခုဝဲဒ်လဲၣ်ကိး နဂီၢ်ဒုးအတလဲၤဘၣ်မး အလီၤတအိၣ်လၢဘၣ်လဲၤယံၤဘၣ်ကီၢ်သူလ့ၤပဒိၣ်န့ၣ် ဒီးကီၢ်သူလ့ၤပဒိၣ်အီၤဒုးန့ၣ် ပယီၤမ့ၢ်ခးအီၤနာ်က့န့ၣ် မ့ၢ်စံၣ်ဃီၤလၢယိၤကီၢ်န့ၣ် တၢ်ဂ့ၢ်ကီတအိၣ်ဘၣ် ကဲပဒိၣ်တဖုထံကီၢ်တဘ့ၣ် ခီမီန့ၣ် အိၣ်ဝဲဒီးတၢ်ခွဲးတၢ်ယာ် နကဲထံကီၢ်တဘ့ၣ်န့ၣ် နအိၣ်ဝဲဒီးတၢ်ခွဲးတၢ်ယာ်လၢထံဂၤကီၢ်ဂၤန့ၣ် အဟ့ၣ်နၤတၢ်ကဒုသ့ တၢ်အိၣ်ကဒုသ့ အဟ့ၣ်နၤတၢ် အိၣ်ကဒုတကၠိၢ်တလီၢ်သ့ဒီး ထံကီၢ်တဘ့ၣ်တဘ့ၣ်န့ၣ် မ့ၢ်တူၢ်လိာ်နၤ နအိၣ်သ့လီၤမး တၢ်ဂ့ၢ်ကီတအိၣ်ဘၣ် အတထီဒါဝဲထံဂၤကီၢ်ဂၤတၢ်သိၣ်တၢ်သီဘၣ် အတထီဒါဝဲဒၣ်ထံကီၢ်တဘ့ၣ်တဘ့ၣ်တၢ်သိၣ်တၢ်သီဘၣ် ခီမီန့ၣ် တၢ်လၢနဘူးဘၣ်တၢ်သဘျ့န့ၣ် အိၣ်ဝဲနတၢ်ခွဲးတၢ်ယာ်တခါမး နကွၢ်လၢ UN ကၢ်လဲမး နအိၣ်လီၤပျးပူၤဝဲအဃိန့ၣ်ဒီး မ့မ့ၢ်လၢကီၢ်သူလ့ၤပဒိၣ်တၢ်ဂ့ၢ်ကီတအိၣ်ဘၣ် ပယီၤမၤတၢ်မုာ်တၢ်ခုၣ်အီၤ တၢ်ဂ့ၢ်ကီတအိၣ်ဘၣ် ပယီၤတမၤဘၣ်တၢ်ဂ့ၢ်ကီတအိၣ်ဘၣ် မ့ၢ်တဲတၢ်ကတိၤလၢန့ၣ် ပယီၤမၤ ပယီၤမ့ၢ်မၤဝဲဒၣ်လၢ တၢ်မုာ်တၢ်ခုၣ် မၤကၤအီၣ်တၢ်မုာ်တၢ်ခုၣ်အီၤဒီး အဝဲဒၣ်အ okay လီၤ. ကီၢ်သူလ့ၤပဒိၣ်န့ၣ် တၢ်ဂ့ၢ်ကီတအိၣ်ဘၣ်. ပယီၤမ့ၢ်မၤဝဲဒၣ် အဝဲတၢ်ဒုးတၢ်ယၤဒီး တၢ်ဂ့ၢ်ကီတအိၣ်ဘၣ်. အဃိန့ၣ်ဒီး ခီမီ တၢ်လၢကီၢ်သူလ့ၤပဒိၣ်န့ၣ် အဝဲဘူးဘၣ်ရၤတၢ်သဘျ့အဃိန့ၣ် အဝဲဟးထီၣ်ဝံၤလၢပယီၤထံရူၢ်ကီၢ်သဲးပူၤလံမး. ဒ်သိးနတဲတၢ်ကတိၤ ကီၢ်ပယီၤ federal မ့ၢ်ဂ့ၤ ကီၢ်ပယီၤ democracy တၢ်ရဲၣ်န့ၣ် ပယီၤကိးဝဲဒၣ်လၢ federal ယ့ democracy ယ့န့ၣ်ဧါ. အခီမီန့ၣ် မ့ၢ်ဒၣ်ပယီၤထံရူၢ်ကီၢ်သဲးလီၤအဃိန့ၣ် နဘၣ်ထွဲဒီးပယီၤလီၤအဝဲန့ၣ်. အဃိန့ၣ်ဒီးအဝဲန့ၣ် မ့ၢ်တၢ်တခါလၢပဘၣ်သ့ၣ်ညါ, အဝဲန့ၣ်မ့ၢ်တၢ်တခါလၢယအဲၣ်ဒိး ဟ့ၣ်ခီဟ့ၣ်နီၤအဃိန့ၣ်ဒီး အဝဲလၢ KNU ဂီၢ်ဒီး ကဲတၢ်ဂ့ၢ်ကီဖးဒိၣ်ဝဲ, ယဆိကမိၣ်ဒီးဒုး အကမၤဝဲဒ်လဲၣ်ဒုး အကွဲးဒိၣ်လီၤဝဲတၢ်န့ၣ်, လဲၤလၢမဲာ်ညါဒီးနနာ်က့လၢလီၢ်ခံဒီးနနာ်လီၤ. လဲၤလၢမဲာ်ညါလဲၤတန့ၢ်ဘၣ်မး, တၢ်လၢတၢ်လၢတၢ်အိၣ်ဃုာ်ဃုာ်န့ၣ် လဲၤဆူမဲာ်ညါတန့ၢ်ဘၣ်. နမ့မ့ၢ်လၢထံသဘျ့ကီၢ်သဘျ့န့ၣ် က့ၤပျးန့ၢ်သုဖးဖှဲၣ်ဂၤလံတၢ်တဘ့ၣ်စဲးဖိ, အဝဲန့ၣ် တၢ်ဘ့ၣ်ဒုးတမ့ၢ်ဘၣ် ပျးလၢဂၤဘ့ၣ် ပျးလၢတိၢ်နီၣ်ဂၤတဘ့ၣ် လၢတဘ့ၣ်. အဃိန့ၣ်ဒီးယတဲဝံၤလံ, KNU န့ၣ် အဝဲကအိၣ်ဃုာ်ဃုာ်ဒီးကီၢ်ပယီၤအဃိန့ၣ်ဒီး ကလဲၤဘှီဘၣ်ပယီၤကီၢ် တၢ်ဂ့ၢ်ကီအဃိန့ၣ်ဒီး အိၣ်ဝဲဒၣ်လၢဒုးလိာ်သးဒီးပယီၤ, အဝဲဒုးလိာ်သးပယီၤန့ၣ် နီၢ်ကီၢ်မ့ၢ်ဒုးဝဲထဲ KNLA မ့ၢ်သူဝဲ KNLA KNDO န့ၣ် တၢ်ဂ့ၢ်ကီတအိၣ်ဘၣ် ကဲပၣ်ဒီး PDF အမ့ၢ်က့ၤကဒါလၢ NCA မ့ၢ် ခဲခဲအံၤန့ၣ် KNU န့ၣ် အတၢ်န့ၣ်မ့ၢ်ဆူညါန့ၣ် ကဘၣ်မၤ date လီၤတံၢ်ဧါ, တၢ်လၢ NCA န့ၣ် date လီၤ. အဃိန့ၣ် အမ့ၢ်လဲၤ date ဝဲဒၣ်ဒီး ပယီၤသုး ပယီၤဖျါတံၢ်မ့ၢ်အီၤလဲၣ်န့ၣ် NUG ဒီး PDF ကယၤအီၤ KNU န့ၣ် မ့ၢ်ဧါ. အဃိန့ၣ် အဝဲမ့ၢ်လဲၤဝဲဆူ date န့ၣ် PDF ဒီး NUG ကယၤအီၤ အမ့ၢ်လဲၤ အမ့ၢ်တလဲၤလၢ date ဘၣ်ဒီး မ့ၢ်အိၣ်လၢ fight ဂီၢ်ဒုဒီး ပယီၤသုး ဖါတံၢ်မ့ၢ်အီၤလဲၤကယၤအီၤလီၤ. အဃိန့ၣ်ဒီး ဘၣ်ဒီးပှၤတဲဝဲဒၣ်သံဒီးမူပှဲၤသီမး တၢ်အံၤဒုမ့ၢ်ညါ ဒီးအိၣ်လၢယိၤကီၢ်ဒီးယိၤကဖီၣ်ဃံးအီၤ မ့ၢ်ဧါ. ယိၤဂီၢ်ဒုန့ၣ် အတအဲၣ်ဒိးလၢတၢ်ဒုးတၢ်ယၤယဲဘၣ် ဒီးပယီၤဂီၢ်ဒုန့ၣ် အိးထီၣ်ဝဲမုၢ်ကျိၤဝဲၤကွာ်လၢအကမၤဝဲဒၣ် မုၢ်ကျိၤဝဲၤကွာ်စ့ၢ်ကီးန့ၣ် ယိၤနာ်က့အဲၣ်ဒိးမၤမုၢ်ကျိၤဝဲၤကွာ်ယဲ နကမၤတၢ်တခါဂီၢ်ဒုန့ၣ် တၢ်ဒုးတၢ်ယၤမ့ၢ်အိၣ် တၢ်အ့ၣ်လိာ်ဝါလိာ်မ့ၢ်အိၣ်န့ၣ် နမၤအီၤတန့ၢ်ဘၣ်ဒံးဧါ. အဃိန့ၣ် တၢ်ဂ့ၢ်ကီလီၤ KNU တၢ်န့ၣ် ခီမီန့ၣ် အဝဲန့ၣ် federal ဘူးလဲလီၤမး ယတဲထီဘိလီၤ federal ဘူးလဲန့ၣ် ကဟဲဒီဒူၣ်ဒံး တၢ်အိၣ်ဃုာ်ဃုာ်ဒီးကီၢ်ပယီၤဘူးလဲန့ၣ်ဒီဒူၣ်ဒံး မ့မ့ၢ်လၢကီၢ်သူလ့ၤပဒိၣ်န့ၣ် ရှဲလီၤဝဲန့ၣ် ဘူးဘၣ်တၢ်သဘျ့ဝံၤလံ ဘူးဘၣ်သဘျ့လီၤ တၢ်ဂ့ၢ်ကီတအိၣ်လၢၤဘၣ်. အိၣ်လၢကဘၣ်ဂဲၤလိာ်က့ၤဝဲဒၣ်လၢထံဂၤကီၢ်ဂၤကပာ်ပနီၣ်လီၤ. ဒီးထံဂၤကီၢ်ဂၤကပာ်ပနီၣ်န့ၣ် ဒိးန့ၢ်သးလၢအဂံၢ်ဘါဖီခိၣ်လီၤ ယတဲဝံၤလံ ဒိးန့ၢ်သးလၢ ဒီးသန့ၤထီၣ်သးလၢ အဂံၢ်ဘါဖီခိၣ် အဂံၢ်ဘါအိၣ်မ့ၢ်အါ ဒီးအတၢ်လီၢ်တၢ်ကျဲမ့ၢ်အိၣ်ယဲ အဂံၢ်ဘါအိၣ်မ့ၢ်အါဒီး ပမ့ၢ်ထံၣ်လၢ ပှၤမၤသကိးတၢ်ဒီးသ့ဒီး ပှၤကမၤသကိး, ပမ့ၢ်ထံၣ်လၢမ့ၢ်ဘၣ်ပာ်ပနီၣ်ဒီး ပှၤကပာ်ပနီၣ်လီၤ. အဝဲမ့ၢ်န့ၣ် အတၢ်န့ၣ် အဝဲလဲၤဝဲဒၣ်လၢ အဝဲတဘၣ်ဃးလၢၤဘၣ်. ခီမီန့ၣ် ဒ်သိးလၢကီၢ်သူလ့ၤပဒိၣ်န့ၣ် တၢ်ဂ့ၢ်ကီတအိၣ်နီတမံၤလၢၤဘၣ်. ပယီၤ date တလိၣ်မၤ date ဘၣ်, တလိၣ်မၤ living together, တလိၣ်မၤ engage ဘၣ်, တလိၣ်မၤ marry ဘၣ်, တလိၣ်မၤ divorce လၢၤဘၣ်. မ့ၢ်အဝဲန့ၣ် လိၣ်မၤနီတမံၤလၢၤဘၣ်. ခီမီ အကဲထီၣ်ကီၢ်သဘျ့လၢဘ့ၣ်လံမး ကီၢ်သူလ့ၤန့ၣ် အဝဲ ဒ်သိးလၢကီၢ်သူလ့ၤပဒိၣ်န့ၣ်မး အဝဲန့ၣ်အဃိန့ၣ်ဒီး အဝဲန့ၣ် ပကဘၣ်ခိးကွၢ်မး အဝဲန့ၣ်ဒီး မ့ၢ် KNU တၢ်ဒုး အိၣ်လၢတၢ်ပာ်ဖီဒုး ကနၣ်ဝဲမ့ၢ်ကမၤဝဲဒ်လီၤဒီး တဲတဘၣ်ဘၣ် ကွဲးဒီးယတထံၣ်ဘၣ်ခဲဒီး အဝဲကဘၣ်တူၢ်သံတခါခါလီၤမ့ၢ် မ့ၢ်အိၣ်ဒ်အံၤဒီးပှၤကဟဲခး KNU မ့ၢ်အိၣ်ဒၣ်လၢ fighting ဒီး မ့ၢ်အိၣ်လၢတၢ်ဒုးတၢ်ယၤခဲဒီး ပယီၤကဟဲမၤဝဲဒၣ်ဒူသဝီကမျၢၢ်သ့ၣ်တဖၣ် ခီမီဒူသဝီကမျၢၢ် တုၤလၢပှၤမ့ၢ်ဟဲမၤဒူသဝီကမျၢၢ်မ့ၢ်အါလီၤဒီး ဒူသဝီကမျၢၢ်နာ်က့န့ၣ် အတအိၣ်ဃူနၤလၢၤဘၣ်. ပှၤဒူသဝီကမျၢၢ်န့ၣ် တူၢ်တၢ်ယံာ်ယံာ်တူၢ်တကဲလီၤ ဃုကျဲလီၤ. ခီမီန့ၣ် ဃုကျဲလီၤ ကဘၣ်မၤသကိး ပှၤတူၢ်ဒီးကမၤသကိးဝဲလီၤ မ့ၢ်ဧါ. အခီမီန့ၣ် KNU တၢ်န့ၣ် ဖးကီ မ့ၢ်က့ၤကဒါလၢ detail လၢ NCA detail NCA ဖဲမ့ၢ် တဲလၢ NCA detail လၢ NCA PDF ဒီး NUG အိၣ်ခိးလီၤခိၣ်လံ. ဝဲန့ၣ် မ့ၢ်လၢ detail PDF ဒီး NUG ကယါလီၤ လီၤတံၢ်လံဝဲန့ၣ် တဲသိးသုးက့ယဲၢ်ရဲၣ်န့ၣ် အိၣ်ဒံးဖဲဒီး PDF အိၣ်ဖဲဒီး BPLA ဒံး တဲနၤ ခိၣ်ကဘၣ်နၢဃိဝဲန့ၣ် နပယီၤကဒဲကဒဲ မ့ၢ်ဖီၣ်လီၤပယီၤတုၤဒ်ယၤ ယဆိကမိၣ်ဒီးဝဲန့ၣ်ဒုး ဖးနးဒီး လၢယိၤဂီၢ်ဒီးယိၤဂီၢ်ဆီၣ်သနံးဘၣ် မ့ၢ်ဧါ. ခီမီအိၣ်လၢယိၤကီၢ်ပူၤဒီး ယိၤကဖီၣ်ဃံးလီၤ ဟးထီၣ်ဟးလီၤတန့ၢ်လၢၤဘၣ် မတၤလဲၣ်မတၤလဲၣ် ယိၤကမၤလီၤဒၣ်ဝဲန့ၣ် တၢ်ရဲၣ်န့ၣ်ဟဲလီၤမး. အဃိန့ၣ်ဒီး KNU န့ၣ် ခဲခဲအံၤဒီး ဖါတံၢ်မ့ၢ်ဝဲလဲၤအိၣ်ခါန့ၣ် အိၣ်ကစီၤဝဲသ့ဒံး ဖါတံၢ်ဝဲလဲၤမ့ၢ်စံၣ်လီၤ ဒီးကီၢ်ခိၣ်မ့ၢ်ထီၣ်က့ၤလၢခံတဂၤ သးမ့ၢ်တဂ့ၤဝဲ မ့ၢ်တၢ်ကလုၢ်လၢ ပှၤလၢပူထီၣ်လီၤယၤရဲၣ်န့ၣ် ဖီၣ်ခဲလၢာ်န့ၣ်တဲနၤ မဲၢ်ဆီးပူၤန့ၣ် အိၣ်ဝဲတသ့ဘၣ် ယတဲထီဘိလီၤ. မ့ၢ်ဂဲၤလိာ်ဝဲလၢကီၢ်ပယီၤ federal တၢ်အိၣ်ဃၣ်ဃုာ်ဒီး မ့ၢ်ဂဲၤလိာ်ဝဲလၢ federal ဒီး democracy န့ၣ် မဲၢ်ဆီးပူၤန့ၣ် အိၣ်ဝဲလီၤစိၤတသ့ဘၣ်န့ၣ် ယတဲတဘျုးဘျီလံ. တမ့ၢ်လၢယတဲဆါဘၣ်အံၤ တၢ်လၢယတဲသ့ၣ်တဖၣ်န့ၣ် လၢယဖးလံာ်ဖးလဲဖီခိၣ်ဒီး လၢယတၢ်ပဲာ်ထံနီၤဖးဖီခိၣ်မ့ၢ်ဂ့ၤဒီး ယကွၢ်လၢ ပယီၤထံရူၢ်ကီၢ်သဲးဖီခိၣ်န့ၣ် အလဲၤယါန့ၣ်လီၤမး. ခီမီယတမ့ၢ်ဝံတမ့ၢ်မီၢ်ဘၣ်ယၤ ခီမီန့ၣ်အိၣ်ဒၣ်ယဖးလံာ်ဖးလဲဖီခိၣ်ဒီး ယပဲာ်ထံနီၤဖးန့ၣ် အတပျၢ်အိၣ်လၢစှၤလီၤ ယတဲနၤ အတပျၢ်အိၣ်လၢစှၤလီၤ. အဝဲန့ၣ်တခါမး ယအဲၣ်ဒိးတဲပၠးသုမးနီၤ. ဒီးဆူညါတခါန့ၣ် တၢ်ကစီၣ်မုာ် တၢ်ကစီၣ်မုာ်လၢအဂၤတခါဒ်န့ၣ် တၢ်ကစီၣ် ပတဲတၢ်ကစီၣ်တမ့ၢ်အမး တဲလၢတၢ်ဂ့ၢ်တၢ်ကျိၤနီၤ တၢ်ဂ့ၢ်တၢ်ကျိၤလၢမုာ် ယတဲတၢ်ကစီၣ်တမုာ်ဘၣ်. တၢ်ဂ့ၢ်တၢ်ကျိၤလၢမုာ်န့ၣ် ခဲခဲန့ၣ် ဖဲမးတၢ်ကစီၣ်ဟးထီၣ်ဝဲတခါလၢ Europe ပှၤ Europe ဖိသ့ၣ်တဖၣ်န့ၣ် ခဲအံၤမၤစၢၤဝဲဒၣ်ပှၤအိၣ်လၢဘၣ်ကီဘၣ်ခဲလၢယိၤကီၢ်ပူၤ, အိၣ်လၢယိၤကီၢ်ပူၤ ဘၣ်ကီဘၣ်ခဲဒဲကဝီၤမ့ၢ်ဂ့ၤ ပှၤအိၣ်လၢဒဲကဝီၤချၢမ့ၢ်ဂ့ၤန့ၣ် လၢ 2026 တုၤလၢ 2028 န့ၣ် အဝဲဒၣ် Europe မၤစၢၤဝဲစ့န့ၣ် Euro န့ၣ် 15 ကကွဲၢ်, ဒီးလီၤလၢဝဲလၢစ့ယိၤန့ၣ် အကကွဲၢ် 570 မးနီၤ. အဝဲန့ၣ်ဒီး Euro မၤစၢၤဝဲစ့သ့ၣ်တဖၣ်န့ၣ် ကိးဝဲဒၣ်လၢ self reliance န့ၣ် အဝဲသူတၢ်ကတိၤယါ ခီမီန့ၣ် ခဲခဲန့ၣ် ယိၤကီၢ်န့ၣ် စးထီၣ်အိးထီၣ်ဝဲကျဲလၢပှၤအိၣ်လၢဒဲကဝီၤပူၤသ့ၣ်တဖၣ်န့ၣ်မ့ၢ်ဂ့ၤ, ဒဲကဝီၤပူၤဂ့ၤ လၢခံန့ၣ် ဒဲကဝီၤချၢဂ့ၤမးနီၤ အိၣ်ဒဲကဝီၤပူၤဒဲချၢန့ၣ် လၢကသ့ၣ်ညါဖံးမၤတၢ်လၢကလုၢ်အသးသမူကသ့အဂီၢ်မ့ၢ်ဂ့ၤ, လၢကဆၢလၢကစၢ်ခီၣ်ကန့ၢ်အဂီၢ်မး ခီမီန့ၣ် ပမ့ၢ်တဲတၢ်ဒိးန့ၣ်န့ၣ် ခဲခဲန့ၣ် Euro လဲၤဟ့ၣ်လီၤဝဲနီၣ်ထိးဘိတဘိလၢနကဘၣ်ဟးလိာ်လၢနကစၢ်ခီၣ်မး, ဒီးယိၤနာ်က့န့ၣ်ဒီး အဝဲကအိးထီၣ်ဝဲကျဲလၢနကဟးလိာ်လၢနကစၢ်ခီၣ်, အဃိန့ၣ်ဒီး လၢတၢ်ဂ့ၢ်ဝဲန့ၣ် ခံနံၣ်တီၢ်ပူၤဒီး ပကထံၣ်ဝဲဒၣ်လၢခံနံၣ်တီၢ်ပူၤဒုဒီး တၢ်မၤစၢၤန့ၣ် လၢဒဲကဝီၤကိးဖျၢၣ်ဒဲးန့ၣ် ကဟဲဝဲဒၣ်ဒီး ကဟဲဝဲဒၣ်ဒီးကမၤစၢၤဝဲဒီး ကမၤစၢၤဝဲန့ၣ် တမ့ၢ်ယသးလၢကမၤစၢၤဝဲဒၣ်ဖးထီယသးလၢ အစိၤပူၤန့ၣ်ဘၣ်, မၤစၢၤဒ်သိးလၢပှၤဒဲကဝီၤဖိသ့ၣ်တဖၣ်န့ၣ် ကသ့ၣ်ညါဆၢလၢကစၢ်ခီၣ်, ခီမီန့ၣ် ကလဲၤဘၣ်လဲၤမၤတၢ်က့ၤဒီး အိၣ်လၢလီၢ်ခံဒီးပှၤကဒုးအီၣ်ဝဲနၤက့ၤ, ဒ်သိးလၢကကွၢ်ဒ်သိးလၢပှၤသူၣ်က့သးပှၢ်လၢဖံးတၢ်မၤတၢ်တကဲဘၣ်သ့ၣ်တဖၣ်အီၤဒုဒီး တၢ်ယံာ်ထွဲကွၢ်ထွဲအီၤဒု တၢ်ကဟ့ၣ်အီၤ, နပှၤလၢဖံးတၢ်မၤတၢ်ကဲသ့ၣ်တဖၣ်အီၤဒုဒီး ကဘၣ်လဲၤဖံးလဲၤမၤမး ခီမီန့ၣ် အတၢ်လၢ Euro မၤဝဲယါန့ၣ် အပိၢ်စၢ်ဒ်သိးလၢပှၤလဲၤလၢကီၢ်ချၢလီၤမး, ဒ်သိးလၢဝဲပဟဲလၢအမဲရကၤလၢညါန့ၣ် ကနစ့ၢ်လီၤဖဲတုၤသီဒုဒီး ပှၤဒုးအီၣ်ပှၤလၢ food stamp န့ၣ် တဲအမ့ၢ်ဘၣ်, တၢ်အိၣ်ဆူၣ်အိၣ်ချ့အနာ်က့ တုၤလၢခံလီၤဒီး ပဘၣ်ဖံးဘၣ်မၤလီၤ, တုၤလၢဖံးဘၣ်တၢ် တုၤလၢပဖံးတၢ်မၤတၢ်အံၤလီၤဒုန့ၣ် ခီမီန့ၣ် ဟံၣ်လဲၤဃီလဲၤဒီး ပကစၢ်ဘၣ်လီၤ တၢ်အီၣ်တၢ်အီန့ၣ် ပကစၢ်ဘၣ်ပှ့ၤခဲလၢာ်လီၤ ခဲခဲန့ၣ် ခီမီန့ၣ် ပအိၣ်န့ၢ်နံၣ်ယံာ်လီၤလံမး, ပအိၣ်န့ၢ်ယံာ်လံလီၤဒုဒီး ပဖံးပမၤဘၣ်လံလီၤဒုဒီး ပလဲၤလၢပဒိၣ်တၢ်မၤစၢၤအိၣ်နီတခါလၢၤဘၣ်. ပဆၢက့ၤလၢပကစၢ်ခီၣ်မး, အခီမီန့ၣ် ကဲဝဲဒၣ် dependent to independence မး ပမ့ၢ်တဲလၢ အဝဲဒၣ်လၢပှၤတဂၤတၢ်အိၣ်မူမးနီၤ. အဃိန့ၣ် တၢ်လၢနအိၣ်လၢဒဲကဝီၤပူၤန့ၣ် ကိးလီၤသူတၢ်ကတိၤလၢ dependent, နကဘၣ်ဒိးသန့ၤအသးလၢပှၤနါဒ့ခံပူၤလီၤ. ခီမီန့ၣ်လၢဒဲကဝီၤပူၤန့ၣ် အဃိန့ၣ် ခဲခဲန့ၣ် တၢ်လၢ Europe ဒီးယိၤမၤဝဲခဲန့ၣ် ဒ်သိးလၢနတဘၣ်ဒိးသန့ၤလၢပှၤနါဒ့ခံပူၤဘၣ်, ခီမီနကဆၢထၢၣ်က့ၤလၢကစၢ်ခီၣ်ဒီးနကသါလၢကစၢ်နါဒ့ခံကသ့အဂီၢ်, နာ်က့ဖဲတၢ်တီၤလိၤန့ၣ် ကိးဝဲလၢ transition မးနီၤ. Transition ဖဲတၢ်တီၤလိၤလၢ တၢ်ကဆီတလဲသးဆၢကတီၢ်အီၤန့ၣ် အဝဲန့ၣ် Europe ခါန့ၣ် မၤစၢၤက့ၤ ခဲမးနီၤ, ယိၤမၤစၢၤက့ၤ ကိးဝဲဒၣ် transition ဖဲ သုထံၣ်အံၤ transition supporting Thailand transition to self reliance and အဝဲဒၣ် inclusion ခီမီန့ၣ် ခဲကနံၣ် ယိၤန့ၣ်ဟ့ၣ်လီၤပှၤကညီတၢ်ခွဲးတၢ်ယာ်လၢ ကလဲၤဖံးတၢ်မၤတၢ်လၢယိၤကီၢ်လၢတၢ်လီၢ်တတီၤတီၤလၢပှၤမ့ၢ်လိၣ်ဝဲပှၤပျဲၢ်ဒီး ကလဲၤဖံးလဲၤမၤန့ၣ် ခီမီန့ၣ် တၢ်လၢနအိၣ်လၢဒဲကဝီၤပူၤန့ၣ် ကျိၣ်ဒိၣ်စ့တအိၣ်ယံၤဘၣ်မး, ပှၤလၢကျိၣ်ဒိၣ်စ့တအိၣ်အိၣ်ဒီးမး နပှၤကျိၣ်ဒိၣ်စ့တအိၣ်ဒီး ဒိလၢနကလဲၤဟးထီၣ်က့ၤလီၤအဂီၢ်မ့ၢ်ဂ့ၤလၢတၢ်လၢာ်ဘူၣ်လၢာ်စ့သ့ၣ်တဖၣ်န့ၣ်ဒီး အဝဲန့ၣ်အီၤဒုဒီး တၢ်လၢာ်ဘူၣ်လၢာ်စ့အိၣ်လီၤမး ခီမီန့ၣ် အဒိနအိၣ်လၢဘဲကျိး နအိၣ်လၢဘဲကျိး နအိၣ်လၢဒဲကဝီၤတဘ့ၣ်ဘ့ၣ်န့ၣ် ဒဲကဝီၤ ဃိးဘ့ၣ်ခွံဘ့ၣ်လၢကၠီပျီလီၤတဘျီညါ, ခီမီဒဲကဝီၤဃိးဘ့ၣ်ခွံဘ့ၣ်ခဲလၢာ်ကၠီပျီဒီး တမ့ၢ်တဘ့ၣ်အဂီၢ်ဘၣ်မ့ၢ်နီၤ. ဘၣ်ဃးလၢကွၢ်အိၣ်လၢဒဲကဝီၤချၢဒၣ်လဲာ်န့ၣ် ပၣ်ဒံးတၢ်ခါအံၤ အခီမီန့ၣ်ဒီး ဒိနအိၣ်လၢဘဲကျိး ပှၤအိၣ်လၢဘီကီး ပှၤခဲလီၤပီကၠိန့ၣ်မ့ၢ် တၢ်လၢဘုလၢစ့အိၣ်က့လီၤဒၣ်ဝဲန့ၣ် တၢ်ဘီလၢဘုလၢစ့အိၣ်ဒီး အဝဲဒၣ်န့ၣ် နစ့တအိၣ်လၢနခ့ၣ်ဝဲဒၣ်ပှၤကါလဲမ့ၢ် ပှၤခဲလီၤပီကၠိနၤန့ၣ် လၢာ်ဒီးကျိၣ်ဒီးစ့ယ့ၣ်ဒီး န့ၣ်အဃိန့ၣ် စ့တဘၣ်န့ၣ် တၢ်ကသူဝဲယါန့ၣ်ဒီး တၢ်ကသူစ့ၢ်ကီးလၢဒဲကဝီၤပူၤ ယသးလၢ ပှၤကၠိဖိဂီၢ်မ့ၢ်ဂ့ၤ လၢဖိဒံဖိသၣ်ဂီၢ်မ့ၢ်ဂ့ၤ လၢပိာ်မုၣ်ပိာ်မၢၤလၢတၢ်ဆူးဟံၣ်တၢ်ဆါဟံၣ်ခီမီန့ၣ် တၢ်ကသူအီၤတဘျုးခါညါမး စ့တခါလၢ တၢ်ကၠိကၠိန့ၣ် တမ့ၢ်လၢ long term တမ့ၢ်လၢအကတီၢ်ယံာ် ဒ်သိးလၢပှၤကွၢ်တၢ်နံၣ် 10, 20, 30 ယါန့ၣ် တမ့ၢ်ဘၣ်. ခီမီလၢ 2 နံၣ်အတီၢ်ပူၤ 2026 တုၤလၢ 28 မးနီၤ. အဃိန့ၣ် အဝဲန့ၣ်မ့ၢ်တၢ်ဂ့ၤလၢပှၤကညီဖိအဂီၢ်လီၤ. ပှၤကညီဖိန့ၣ် ပကဘၣ်စးထီၣ်ဆၢလၢပကစၢ်ခီ ဒီးပကဘၣ်စးထီၣ်ကသါလၢပကစၢ်နၤဒ့ခံ. အဃိန့ၣ်ဒီး အဝဲန့ၣ်တခါလၢမ့ၢ်တၢ်ကစီၣ်လၢအမုာ်မးနီၤ. တၢ်ကစီၣ်ဟးထီၣ်ဖဲလါအ့ဖြ့ၣ်သီ 20 လီၤမးနီၤ. ဒီးသုမ့ၢ်လဲၤကွၢ်လၢ European အဝဲ website န့ၣ်ဖျါယံလီၤ. အဝဲန့ၣ်တခါ ဒီးဆူညါတခါအီၤဒ်န့ၣ် ဆူညါတခါအီၤဒ်န့ၣ် ယအဲၣ်ဒိးတဲတခါလီၤန့ၣ် ဘၣ်ဃးလၢ ပှၤကညီတၢ်ထူၣ်ဖျဲး ခဲခဲန့ၣ် ယတဲဝံၤလံ ပှၤကညီန့ၣ် ကဘၣ်ဃုကျဲလီၤ. ပှၤကညီစံးန့ၣ် ဒူဖိသဝီဖိမး ဒူဖိသဝီဖိန့ၣ် ပှၤအိၣ်လၢကီၢ်သူလ့ၤပူၤဂ့ၤ အိၣ်လၢကီၢ်သူလ့ၤချၢဂ့ၤန့ၣ် တၢ်ထူၣ်ဖျဲးကျဲအိၣ်လွံၢ်ဘိလီၤဂၤအံၤ. တၢတဘိန့ၣ် ကဲကီၢ်သူလ့ၤထံဖိကီၢ်ဖိ. ခီမီန့ၣ် KTLA မ့ၢ်ဒိတၢ်ဂီၤန့ၣ် ဒိတခီတကမၣ်ဘၣ်. KTLA ခိၣ်ဂီၤဒိတကမၣ်ဘၣ်. သု UN တၢ်ဂီၤမ့ၢ်တအိၣ်ဘၣ်, သုတၢ်ဂီၤမ့ၢ်တအိၣ်ဘၣ်န့ၣ် ဒိတကမၣ်ဘၣ် ကီၢ်သူလ့ၤခိၣ်ဂီၤန့ၣ် ဝဲန့ၣ်. ဘၣ်မနုၤလဲၣ်န့ၣ် ယတကွဲးဒၣ်လီၤတဲာ်မး ကီၢ်သူလ့ၤအက့ၢ်ဖိလံၤလၢလီၤတဲာ်. အဝဲဒၣ်မ့ၢ်ဝဲလဲၣ်လၢကီၢ်သူလ့ၤခိၣ်ဂီၤဒုန့ၣ် အဝဲလဲၣ် လၢ ခီမီယိၤနာ်က့န့ၣ် တၢ်လၢထံကီၢ်တဘ့ၣ်န့ၣ် တုၤလၢနဘိးဘၣ်တၢ်သဘျ့ဝံၤလံဘျီန့ၣ် နနာ်က့န့ၣ် နထံဖိကီၢ်ဖိယ့ၣ်လီၤ. အဃိန့ၣ် ယိၤန့ၣ် လၢအကျီကျါန့ၣ် အဝဲမၤသကိးနၤသ့. အဒိဘၣ်သ့ၣ်ခါဆူညါန့ၣ် ယိၤကအိးထီၣ်ဝဲဒၣ် တၢ်ရဲၣ်တၢ်ကျဲၤတခါခါလၢပှၤလၢမ့ၢ်ဒီးကီၢ်သူလ့ၤခိၣ်ဂီၤန့ၣ် သုကဘၣ်ဟဲခီဃီၤ, သုကဘၣ်ဟဲခီဃီၤဒီး သုကဘၣ်ကွဲးဝဲဒၣ်လံာ်အုၣ်သးသ့ၣ်တဖၣ် ဒီးသုလဲၤဝဲဒၣ်လၢ လဲၤတူၢ်ငါလၢဘီကီးသ့လီၤ, လဲၤဖဲလဲၣ်သ့တခါခါမးခဲန့ၣ် တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် ကဟဲလီၤမး မ့ၢ်ဝဲလဲၣ်. အဝဲယိၤဝဲဒုန့ၣ် အဲၣ်ဒိးတၢ်ခဲလၢာ်န့ၣ် ယိၤန့ၣ် အဲၣ်ဒိးဝဲလၢဖိးသဲစးခဲလၢာ်မး. ခဲခဲန့ၣ် ယသးလၢပမ့ၢ်တဲယသးလၢ KNU မး ခဲခဲန့ၣ် တဖိးသဲစးနီတခါဘၣ်. ပှၤဒိပှၤတူၢ်ငါလၢ တူၢ်ငါလၢဘီကီးန့ၣ် လဲၤလူၤနာ်က့န့ၣ် တဖိးသဲစးဘၣ်. ဘၣ်လဲၤဟုၣ်ဘၣ်လဲၤဘျၣ် လဲၤလၢကျဲဒီးတၢ်ဖီၣ်ဘၣ် တၢ်ဖီၣ်လီၤတဘျီလဲၤလၢကျဲန့ၣ် ပှၤတၢ်မၤသံမၤဝီတဘျီကါတကျၢၤ တဘျီခီန့ၣ် ပှၤလဲၤလၢကျဲန့ၣ် ကဘၣ်လဲၤအိၣ်ဝံၤလဲၤဝဲလီၤလၢမီတကါ အဖီလာ်လၢအကါကဆူးန့ၣ် တဘျီဃီန့ၣ် ပှၤဆဲးတထး အဝဲန့ၣ် တၢ်သ့ၣ်တဖၣ်န့ၣ်လၢတဖိးသဲစးန့ၣ် ယိၤန့ၣ် တလိၣ်ဘၣ်ဘၣ်. အဃိန့ၣ် တၢ်လၢယိၤလိၣ်ဘၣ်ဘၣ်န့ၣ် တၢ် နမ့ၢ်အဲၣ်ဒိးဟဲလၢဖိးသဲစးန့ၣ် ခါဆူခီမီန့ၣ် နကဘၣ်အိၣ်ဒီးကီၢ်သူလ့ၤခိၣ်ဂီၤ, မ့တမ့ၢ်ဘၣ်လၢအဂၤတခါန့ၣ် နကဘၣ်ကဲဝဲဒၣ်ပယီၤထံဖိကီၢ်ဖိဒီး နကဘၣ်ဟဲဝဲဒၣ်လၢပယီၤ passport အဝဲန့ၣ်မးနီၤ. အဝဲကဘၣ်ကဲဒၣ် နကဲဒၣ် passport အဝဲန့ၣ်တၢ်ထူၣ်ဖျဲးလၢပှၤကညီဖိအဂီၢ်နီၤ အဝဲန့ၣ်. မ့မ့ၢ်တၢ်ကရၢကရိခိၣ်ဂီၤန့ၣ် သုတလိၣ်ဒိဘၣ် မ့ၢ်ဒ်သုက့ဘၣ်န့ၣ် တၢ်ကရၢကရိန့ၣ် အကျိးပျုၤဘၣ်. တၢ်ကရၢကရိန့ၣ် အဝဲန့ၣ် နမ့ၢ်ဒိနာ်က့န့ၣ် တၢ်အုၣ်ကီၤနၤတအိၣ်ဘၣ်မး တၢ်လၢတၢ်ကရၢကရိန့ၣ်. မ့မ့ၢ်လၢပဒိၣ်န့ၣ် တၢ်အုၣ်ကီၤနၤအိၣ်လီၤ. အခီမီန့ၣ် ခံဘိအဂၤတခါအံၤန့ၣ် အဒိဒီးပှၤတနီၤဒိဒီးအိၣ်လၢယိၤကီၢ်ဒီးတၢ်ဂီၤလါကအိၣ်ဘၣ်ယဲလၢတခါဆူညါကကဲယိၤထံဖိကီၢ်ဖိ. အဒိဒီးပှၤမ့ၢ်လၢအိၣ်လၢတၢ်ဂီၤလါမ့ၢ်ဂ့ၤ တၢ်ဂီၤဘီမ့ၢ်ဂ့ၤဒိဒီး တၢ်ဂ့ၢ်ကီဒိၣ်လၢၤဘၣ်မး အဝဲနာ်က့ ကဲဝဲဒၣ်ကျဲထူၣ်ဖျဲးတဘိမး အဝဲပှၤလၢတၢ်ဒိၣ်နီၢ်မံၤသ့ၣ်တဖၣ်အဂီၢ်န့ၣ် ဃုဘၣ်ဃုကျဲဒီး ဆူညါတဘိအီၤဒိဒီးလဲၤဆူထံဂၤကီၢ်ဂၤ အဒိ Australia, America, Europe မ့ၢ်အိးထီၣ်ကျဲဒီး မ့ၢ်ဘၣ်သးလဲၤတဂၤဒီးလဲၤ အဝဲန့ၣ်မ့ၢ်ဒၣ်ထူၣ်ဖျဲးအကျဲတဘိစ့ၢ်ကီးလီၤ. နာ်က့ဒုး ကျဲသ့ၣ်တဖၣ်အံၤဒုး ကျဲလွံၢ်ဘိဒုး ကျဲလွံၢ်ဘိဒုး နဘၣ်လဲၤဒုး တဂၤတဂၤဒုး ဒိးန့ၢ်ဘၣ်တဒ်သိးဘၣ်. အဝဲန့ၣ်လီၤတံၢ်လံ. ပှၤကညီတဂၤတဂၤတၢ်တ့လီၤဝဲတဒ်သိးဘၣ်ဒိန့ၣ် တနီၤနီၤဒီးကလဲၤဘၣ်ဆူကီၢ်ချၢ တၢ်လၢဘူၣ်ဂ့ၤတီၢ်ဘၣ်လၢဒ်လဲၣ်ဒ်လဲၣ်အဃိဒီး ပှၤတနီၤ ဟဲတီၢ်လၢကီၢ်ချၢန့ၣ် ဒီးယုၢ်တီၢ်တဖျိဘၣ်အိၣ်က့ၤ, တီၢ်ထီၣ်တဖျိဘၣ်ဒီး တဟဲဘၣ်ဘၣ်အိၣ်က့ၤ. နာ်က့န့ၣ် တၢ်ဂ့ၢ်ကီအိၣ်ဒံး ခဲခဲန့ၣ် ပှၤကညီဖိလၢကီၢ်ချၢလီၤဆီကီၢ်အမဲရကၤန့ၣ် အိၣ်လၢကီၢ်ချၢန့ၣ် အတန့ၢ်ထံဖိကီၢ်ဖိအဒီဒူၣ်ဒံး, အတန့ၢ်ထံဖိကီၢ်ဖိန့ၣ် မၤကမၣ်ဝဲဒၣ် အမဲရကၤ ပဒိၣ်ထံဖိသၣ်သိၣ်သီသ့ၣ်တဖၣ်န့ၣ် လၢခံတၢ်ကဆှၢက့ၤအီၤကအိၣ်လီၤ. ဘၣ်မနုၤလဲၣ် ယသးလၢ ပမ့ၢ်ကွၢ်လၢကလုာ်ဂၤ ယသးလၢမီၣ်န့ၣ် ပှၤဆှၢက့ၤဒါက့ၤအီၤလီၤ. ပှၤဆှၢကဒါက့ၤဒါက့ၤအီၤ နာ်က့မီၣ်န့ၣ် တၢ်ဂ့ၢ်ကီအိၣ်, က့ၤလၢမီၣ် က့ၤလၢလါအကီၢ်န့ၣ်ဒီး အထံကီၢ်တအိၣ်ဒီး အပဒိၣ်ပပှၢ်တအိၣ်လီၤက့ၤလီၤဒီး အကဲထီၣ်ဒီး stateless ဒီး ကဲထီၣ်ပှၤလၢထံဒိၣ်ကီၢ်တအိၣ်ဘၣ်, ကဲထီၣ်ကီၢ်ဖးဒိၣ် နာ်က့ပှၤကညီဒုန့ၣ် အဃိန့ၣ် ပသုကနၢ်ဟူဘၣ်လၢပှၤကညီဖိလၢအအိၣ်လၢကီၢ်အမဲရကၤန့ၣ် တနီၤနီၤန့ၣ် အဒိဝဲကီၢ်သူလ့ၤခိၣ်ဂီၤ အတၢ်ဒိကီၢ်သူလ့ၤခိၣ်ဂီၤ တမ့ၢ်တၢ်လၢကမၣ်ဘၣ်. မ့ၢ်လၢကီၢ်အမဲရကၤတဘ့ၣ်န့ၣ် တဘျီတခီၣ်န့ၣ် အကဲဝဲကီၢ်နါစိၤယ့ၣ်လီၤ. အဃိန့ၣ် အဝဲနမၤတၢ် ပှၤကညီန့ၣ် နတထံၣ်လီၤကျၢၤကီၢ်ကၢချ့ဘၣ်, နတၢ်ကမၣ်ကအိၣ်ဖဲဂၤဖဲဂၤ နတသ့ၣ်ညါဘၣ်. တဘျီဒုန့ၣ် တဘျီခီၣ်န့ၣ် တၢ်လၢအမဲရကၤန့ၣ် တၢ်ဆံးဆံးဖိန့ၣ် အမၤဝဲဖးဒိၣ်ထီၣ်သ့, တၢ်ဖးဒိၣ်မၤလီၤဆံးဝဲသ့လီၤ. တၢ်လၢထံကီၢ်တဘ့ၣ်အဃိန့ၣ်ဒီး အဃိန့ၣ် ပှၤတနီၤဒိကီၢ်သူလ့ၤခိၣ်ဂီၤ ဒိဝဲဒၣ်လၢ တၢ်မ့ၢ်ကဲသးတမံၤန့ၣ် ပှၤမ့ၢ်ဆှၢက့ၤနာ်က့ တၢ်ဂ့ၢ်ကီတအိၣ်ဘၣ်. ခီမ့ၢ်ကဆှၢက့ၤလၢယိၤကီၢ်ဒီး နကီၢ်သူလ့ၤခိၣ်ဂီၤအိၣ်, အဒိနမ့ၢ်အဲၣ်ဒိးဟးဖံးဟးမၤလၢယိၤကီၢ်နမၤသ့. အဃိတၢ်ခွဲးတၢ်ယာ်န့ၣ် ကဟဲလီၤမး ဘၣ်ဃးလၢကီၢ်သူလ့ၤ ခီဖျိလၢပကွၢ်ဘိးဘၣ်ရၤဝဲထံသဘျ့ကီၢ်သဘျ့ဝံၤလံအဃိန့ၣ်မးနီၤ. အဃိန့ၣ် အိၣ်ဒၣ်တခါလၢပှၤကညီ ပကနၢ်ပၢၢ်လိာ်သး DKBA, PC, BGF မ့ၢ်ဂ့ၤ, အခီမီ KNLA, KNDO မ့ၢ်ဂ့ၤ အကြၢးနၢ်ပၢၢ်ဝဲမး တၢ်သ့ၣ်တဖၣ်န့ၣ် တၢ်လၢထံကီၢ်တၢ်ဂ့ၢ်တၢ်ကျိၤ န့ၣ် နမ့ၢ်တနၢ်ပၢၢ်ဘၣ်န့ၣ် တလီၤဆီလၢ နဒုးဒၣ်န့ၣ် နမ့ၢ်တနၢ်ပၢၢ်ဘၣ်န့ၣ် အိၣ်ဒၣ်လီၤဒီး နကဲန့ၢ်ပှၤပျဲၢ်လီၤ နခးတၢ်လၢပှၤဂၤဂီၢ်လီၤန့ၣ်ဧါ. ပမ့ၢ်ကဲဘျုးကဲဖှိၣ်လၢပှၤကလုာ်ဂီၢ်ဘၣ်ဒီး တၢ်ရဲၣ်တၢ်ကျဲၤဝဲကဟဲလီၤ. အဝဲန့ၣ် ခီကဲဒုဒီး ပနၢ်ဟူဘၣ် ပနၢ်ဟူဘၣ်လၢတၢ်ကစီၣ် ပနၢ်ဟူလၢပှၤတဲဝဲန့ၣ် တဘျုးဂၤလံမ့ၢ် ခဲကဲန့ၣ် ပယီၤနာ်က့န့ၣ် တဲဝဲစ့ၢ်ကီးလီၤ ပှၤလၢအဖီၣ်ကီၢ်သူလ့ၤခိၣ်ဂီၤန့ၣ် တၢ်တဘၣ်ဃးဒီးပှၤလၢၤဘၣ်. အဃိန့ၣ်ဒီး အကွၢ်လၢသုသ့ၣ်ကမၤဒီးကမၤဒၣ်ဝဲမ့ၢ် ခီမ့ၢ်နာ်က့ ပှၤလၢအဖီၣ်ဝဲဒၣ်ပယီၤခိၣ်ဂီၤ ဒီးပှၤလၢဖီၣ်ပယီၤ passport သ့ၣ်တဖၣ်ဒီး ဘၣ်ထွဲဒီးပယီၤလိၤလိၤလီၤ. အဃိန့ၣ် ပယီၤတဲဝဲဒၣ်လၢဘၣ်တၢ်လၢဘူၣ်လၢစ့မ့ၢ်ဂ့ၤ ဘၣ်ဟ့ၣ်တၢ်ခိတၢ်သွဲမ့ၢ်ဂ့ၤဒီး ကဘၣ်က့ၤဝဲဒၣ်လၢပယီၤအိၣ်လီၤမ့ၢ် အဝဲန့ၣ်ပယီၤတဲဝဲ. အဃိန့ၣ် ပယီၤတယိၤန့ၣ်အိၣ်ဖှိၣ်န့ၣ် တဲဝဲန့ၣ် ပနၢ်ဟူမ့ၢ် မ့ၢ်တုၤလဲၣ်တမ့ၢ်တုၤလီၤဒီး ပသ့ၣ်ညါအဝဲန့ၣ်နီၢ်ကီၢ်လီၤ. နာ်က့အီၤဒုန့ၣ် နတၢ်ဂီၤမ့ၢ်အိၣ်လၢတၢ်ဂီၤလၢတၢ်ဂီၤဝါဒု okay လီၤ. အဝဲန့ၣ်အီၤဒု တဘၣ်နီတမံၤဘၣ်မ့ၢ်နီၤ. နာ်က့ဒီး နမ့ၢ်လဲၤလၢကီၢ်ချၢအီၤဒုဒီး အဂ့ၤတဘျီယဲ ပှၤလၢလဲၤလၢကီၢ်ချၢဘၣ်ဒီး သုမ့ၢ်အဲၣ်ဒိးက့ၤကဒါအီၤဒုဒီး နံၣ်မ့ၢ်ပှဲၤထီၣ် 50 ဒီး နက့ၤလၢယိၤကီၢ်ဒီး နမၤဝဲဒၣ် ကိးလီၤဝါကိးမနုၤလဲၣ် retirement visa နက့ၤမၤ retirement visa လၢယိၤကီၢ်ဒီး နနံၣ်မ့ၢ်ပှဲၤ 50 န့ၣ် နမၤ retirement visa န့ၣ်လီၤ. က့ၤအိၣ်လၢယိၤကီၢ်န့ၣ် က့ၤအီၣ်လၢယိၤကီၢ်ဒီး ဝံၤဒီးလိၣ်လၢစ့အိၣ်လီၤ. စ့မ့ၢ်တအိၣ်ဘၣ်ဒီး ကဲထီၣ်ယံာ်ဘၣ်. အဝဲန့ၣ်မ့ၢ်တၢ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤ. အဃိန့ၣ် ယအဲၣ်ဒိးတဲလၢပှၤကညီဖိလၢ ကီၢ်သူလ့ၤပူၤ လၢတၢ်တအိၣ်နီတမံၤဘၣ်သ့ၣ်တဖၣ် ဒီးကျဲလွံၢ်ဘိန့ၣ် ဃုထၢအီၤ. အဝဲန့ၣ် တဘၣ်ဃုထၢလီၤ နတဃုထၢဘၣ်ဒုတသ့ဘၣ်. တၢ်လၢနကဲပှၤတကလုာ်န့ၣ် နကအိၣ်လီၤစိၤယါတသ့ဘၣ်မး. နကအိၣ်ဒ်သိးပှၤလၢတအိၣ်ဒီးထံအိၣ်ဒီးကီၢ်ဘၣ်, ပှၤလၢအပဒိၣ်တအိၣ်ပပှၢ်တအိၣ်ဘၣ်, နကအိၣ်မူဒ်သိးဖိၣ်ဃဲန့ၣ်တသ့ဘၣ်. အဝဲပှၤကညီဖိန့ၣ် ပဘၣ်အိၣ်မူဝဲဒ်သိးလၢပှၤလၢအပဒိၣ်ပပှၢ်တအိၣ်ဘၣ်. ယိၤမ့ၢ်ထံၣ်ဒီး ယိၤကးတဲထီဘိလီၤ. ယိၤကးမံဘၣ်မး မ့ၢ်မံဘၣ်တဲဝဲဒၣ် ယိၤကးနတၢ်ဂီၤအိၣ်ဧါ တၢ်ဂီၤအိၣ်နီတမံၤဘၣ်. ယိၤ ယတဲနၤ ယတၢ်လဲၤခီဖျိအိၣ် ယိၤကီၢ်န့ၣ် အနံၣ်ပှဲၤန့ၣ် ယိၤပလံၤဖီၣ်ဝဲလီၤဒီး ယိၤကးလၢတၢ်ဂီၤတအိၣ်တၢ်ဖှီၣ်တအိၣ်လီၤ ယိၤပလံၤဝါလီၤခိၣ်သၣ်အံၤ ကြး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 ယါအံၤ မၤဝဲတဘၣ်လီၤလၢ နစ့အိၣ်ပှဲၤပီၢ်လၢသုကွၢ်ဝဲဒၣ် မုၢ်မံငၢထီၣ်လၢသုကွၢ်ဝဲ ဟးလီၤ အီၣ်မးအီၣ်မး ဟးလီၤ လီၤဝဲဟ့ၣ်လီၤစ့ယဲၢ်ပီၢ်လီၤ ယိၤပလံၤပျၢ်က့ၤဆူဘၣ်န့ၣ် တၢ်တမ့ၢ်ပၢလၢဆူယိၤ ဆူတကြီလၢၤယဲၢ် တၢ်ဒီဒူၣ်ဒီထၢဒီး အဃိန့ၣ် ယိၤပလံၤန့ၣ်ဟးမၤအီၣ်က့ၤဆၣ်နါစိၤယါန့ၣ် အိၣ်ဒီဒူၣ်ယဲၢ်လီၤ. မ့ၢ်လဲၣ် နီၢ်ကီၢ်နမ့ၢ်ကွၢ်တၢ်သိၣ်တၢ်သီန့ၣ် ပှၤတဂၤလၢအလဲၤဝဲလီၤဝဲဒၣ်လၢ ယိၤကီၢ်တဖီသဲစးန့ၣ် ဘၣ်အိၣ်ဆိးသၢလါမးတၢ်န့ၣ် န ယိၤကးလီၤဒီး ယိၤကးလီၤ ယိၤကးမံဘၣ်မး မ့ၢ်မံလီၤဒီး တၢ်တအိၣ်နီတမံၤဒီး ပယီၤတၢ်တအိၣ် ယိၤတၢ်တအိၣ် ကီၢ်သူလ့ၤတၢ်တအိၣ်နီတမံၤလီၤ. ကွၢ်ကးယဲၢ်န့ၣ် ကဲဝဲဒၣ်တၢ်ကီၢ်လၢယိၤဂီၢ်ယဲၢ် မ့မ့ၢ်လၢပယီၤခိၣ်ဂီၤရၢဒီးလီၤတံၢ်လီၤ. မ့ၢ်လၢပယီၤခိၣ်ဂီၤရၢန့ၣ် အါတက့ၢ်ယိၤလဲၤပာ်ဝဲဒၣ်လၢဆိးပူၤလၢမဲၢ်ဆီးန့ၣ်လီၤ. ဂီၤခီန့ၣ် သုမ့ၢ်တနာ်ဘၣ် မ့ၢ်ခဲခဲဒုးဘၣ်သ့ၣ်တအိၣ်အါလၢၤဘၣ်လၢပူၤကွံာ်န့ၣ်လီၤ. ဂီၤခီန့ၣ် စးထီၣ်ဖဲ မုၢ်ဝါထီၣ်3 နၣ်ရံၣ် 4 နၣ်ရံၣ်န့ၣ် မီၢ်တကါန့ၣ် ဟဲက့ၤလီၤလၢမဲၢ်ဆီး ဟဲက့ၤလီၤလၢဘီကီးန့ၣ် ဟဲက့ၤလီၤလၢဘီကီးန့ၣ် ဟဲတုၤဖဲ မဲၢ်ဆီး တဘျီခီန့ၣ် ဖီၣ်ဝဲဒၣ်လၢဃ့ၢ်ယါအုက့ၤန့ၣ် ဖီၣ်ဝဲဒၣ်လံ. ဖီၣ်ဝဲဒၣ်ဃ့ၢ်ယါအုက့ၤန့ၣ် ဖီၣ်ဖီၣ်ဖီၣ်လီၤဒုန့ၣ် တဘျီခီန့ၣ် ဖီၣ်ဝဲလီၤဒုန့ၣ် ဃ့ၢ်ယါအုက့ၤန့ၣ် တၢ်လီၢ်မ့ၢ်အါထီၣ်လံမ့ၢ်နီၤ. အဃိန့ၣ် ပှၤလၢအဒိးညီနုၢ်ကါရဲၣ်န့ၣ် သုကသ့ၣ်ညါလီၤ. အဝဲယိၤန့ၣ် ဖီၣ်ဒၣ်လၢဃ့ၢ်ယါအုက့ၤန့ၣ် ဖီၣ်ဝဲဒၣ်န့ၣ် ပှၤကညီမ့ၢ်အါလံဘျီဒုန့ၣ် အဝဲပာ်ဝဲတၢ်လီၢ်မ့ၢ်ဂီၢ်လီၤန့ၣ် အဝဲပျၢ်ဝဲလီၤ ကါန့ၣ် ပျၢ်လီၤဝဲလီၤ. ပျၢ်လီၤပှၤခီဖီၣ်ကဒါလီၤ ပှၤခီဖီၣ်ကဒါလၢမဲၢ်ဆီးတတီၤလီၤ. ခီမီလၢမုၢ်ဝါထီၣ်မးလီၤဒုန့ၣ် လၢမုၢ်ဝါထီၣ် တုၤလၢမဲၢ်ဆီးလီၤဒုန့ၣ် ဟဲက့ၤတုၤလီၤလၢ မဲၢ်ဆီးက့ၤဒီးဖီခိၣ်န့ၣ် အဝဲန့ၣ် ပှၤကိးစံၣ်လီၤဒီး ပှၤလၢတၢ်ဂီၤတၢ်ဖှီၣ်တအိၣ်ဘၣ်ဒူၣ်န့ၣ် ပှၤလၢတကဲဝဲ ယိၤထံဖိကီၢ်ဖိဘၣ်ဒူၣ်န့ၣ် ပှၤလၢတဖီၣ်သဲစးဒူၣ်န့ၣ် စံၣ်လီၤလီၤလီၤဒုန့ၣ် လၢ 7 နၣ်ရံၣ် 7 နၣ်ရံၣ်ဘျဲၣ် 8 နၣ်ရံၣ်လီၤန့ၣ် အဝဲဆှၢဝဲဆူ အဝဲမဲၢ်ဆီးအဆိးကရၢၢ်ဖးလဲၢ်ဘ့ၣ်ပူၤန့ၣ် မဲၢ်ဆီးဆိးကရၢၢ်ဘ့ၣ်ပူၤန့ၣ်လီၤဒုန့ၣ် အဝဲဒၣ်ဖဲန့ၣ်လီၤစးဝဲဒၣ် တနီၤနီၤဒီးဟ့ၣ်ကျိၣ်ဟ့ၣ်စ့မ့ၢ်န့ၢ်ဒီးပျၢ်က့ၤဆူဘၣ် တနီၤနီၤဒီးမ့ၢ်သ့ၣ်ညါသမူသကိးဒီးကိးဝဲ phone လီၤဒီး ပှၤဟဲပီၣ်ကၠူၣ်လီၤဒီးပျၢ်က့ၤဝဲအိၣ် နလၢပှၤလၢသ့ၣ်ညါသ့ၣ်ခိးနီတမံၤဒီး အိၣ်ဖဲန့ၣ်လီၤ ပှၤလၢအခီမီလၢစ့တအိၣ်ဘၣ် ပှၤပီၣ်ကၠူၣ်ဒီးတနီၤအိၣ်ဖဲန့ၣ် အိၣ်ဘၣ်ဆိး တသီခံသီအိၣ် တနံၤခံနံၤအိၣ် တဂီၤမုၢ်ထူၣ်အိၣ် ကွၢ်လီၤတၢ်အိၣ်သးဖီခိၣ်မျိုးမျိုးမး နာ်က့ဟီဒုန့ၣ် တၢ်ဂ့ၢ်ကီလၢယိၤဂီၢ်န့ၣ် ပှၤလၢအတၢ်တအိၣ်နီတမံၤဒူၣ်န့ၣ် ကဲတၢ်ဂ့ၢ်ကီလၢယိၤဂီၢ် ယိၤစးဝဲမ့ၢ်မံဘၣ် မ့ၢ်မံဘၣ် တၢ်ဂီၤဝဲတၢ်ဂီၤနီတမံၤဘၣ် ပယီၤတၢ်တအိၣ်ဘၣ် ပှၤကညီတၢ်တအိၣ်ဘၣ် ယိၤတၢ်အိၣ်န့ၣ် အကဲယိၤတၢ်ဂ့ၢ်ကီလၢ လၢယတဲပူၤကွံာ်လၢယိၤဘၣ်လဲၤလူလီၤဝဲလၢရၤမတံအတိၤဖီလာ်န့ၣ် လၢတၢ်ဂ့ၢ်ကီတခါန့ၣ် အဃိန့ၣ်ဒီး အဝဲဒၣ် နပှၤလၢမ့ၢ်အိၣ်ဒီးယိၤတၢ်ဂီၤထီၣ်န့ၣ် ယိၤဆှၢက့ၤလၢရၤမတံလီၤအါတက့ၢ်န့ၣ် ယိၤဆှၢက့ၤလၢထံဖိပာ်န့ၣ် အါတက့ၢ်န့ၣ်မး တၢ်အိၣ်သးန့ၣ်လဲၤညါန့ၣ်မး ခဲခဲအီၤဒုန့ၣ် ခါဆူညါအီၤဒုန့ၣ် အဂ့ၢ်တခါလၢတၢ်ဘိးဘၣ်ထံသဘျ့ကီၢ်သဘျ့အဃိန့ၣ် အိၣ်ဒီးကီၢ်သူလ့ၤခိၣ်ဂီၤ တခီမီန့ၣ်မ့ၢ်ဒီးကီၢ်သူလ့ၤခိၣ်ဂီၤဒီး ယိၤမ့ၢ်ဖီၣ်နၤနာ်က့န့ၣ် ယိၤကလဲၤဆှၢနၤလၢတိၤဖီလာ်န့ၣ် လ့ၤတက့ၤကဲအီၣ်သးတသ့လၢၤဘၣ် ခီမီန့ၣ်အိၣ်ဒီးကီၢ်သူလ့ၤခိၣ်ဂီၤဒီး ယိၤမ့ၢ်ဖီၣ်နၤန့ၣ် အဝဲသ့ၣ်ညါ ယိၤသ့ၣ်ညါပှၤတဂၤကဲပှၤကီၢ်သူလ့ၤဖိ အတကဲပှၤပယီၤဖိဘၣ် နမ့ၢ်အိၣ်ဒီးပယီၤခိၣ်ဂီၤဒုန့ၣ်ကဲပယီၤမ့ၢ်ဧါ အဃိန့ၣ်ဒီး ယိၤမ့ၢ်ဖီၣ်ဝဲဒီး ယိၤမ့ၢ်စးနမံဘၣ်မး ယိၤမ့ၢ်စးနတၢ်ဂီၤဝဲ ယိၤတၢ်ဂီၤတအိၣ်ဝဲန့ၣ်တလိၣ် ယိၤတၢ်ဂီၤ နတၢ်ဂီၤမ့ၢ်အိၣ်လၢ ပယီၤခိၣ်ဂီၤ နထုးထီၣ်ပၠးလၢပယီၤခိၣ်ဂီၤ မ့ၢ်အိၣ်လၢ passport နထုးပၠးလၢ passport န့ၣ်မ့ၢ်ဧါ ဒီးနမ့ၢ်ပယီၤ နမ့ၢ်ကဲကီၢ်သူလ့ၤထံဖိကီၢ်ဖိဒီး နထုးထီၣ်လၢကီၢ်သူလ့ၤထံဖိကီၢ်ဖိန့ၣ်မ့ၢ်နီၤ နထုးထီၣ်လီၤဒုဒီး နပၠးလီၤလီၤဒီး အဒိဒီးနလဲၤလၢပှၤထံပှၤကီၢ်ဒီး မၤကမၣ်တၢ်သီဒီးပှၤဖီၣ်ဝဲနၤ နဖီၣ်နၤန့ၣ် မ့ၢ်လၢပှၤကလဲၤလူနၤလၢတိၤဖီလာ်ဂီၢ်န့ၣ် အကဲအသးတသ့လၢၤဘၣ်မး အ အိၣ်ဒၣ်တၢ်လၢယိၤန့ၣ် ကလဲၤဆှၢနၤလၢ Ukraine ခံဂၤဖဲန့ၣ်တတီၤမ့ၢ်နီၤ. အဃိန့ၣ် ခဲခဲန့ၣ် Ukraine ခံန့ၣ် ကဲဝဲတၢ်လီၢ် ကဲဝဲတၢ်အုၣ်ကီၤလီၢ်တခါလၢပှၤကညီဖိအဂီၢ်မ့ၢ် ပဘၣ်နၢ်ပၢၢ်န့ၣ် DKBA မ့ၢ်ဂ့ၤ PC မ့ၢ်ဂ့ၤ BGF မ့ၢ်ဂ့ၤမ့ၢ်နီၤ အဝဲန့ၣ် အခီမီန့ၣ် အကဘၣ်သ့ၣ်ညါဝဲတၢ်ဒိၣ်မး KNLA KNDO န့ၣ် အကဘၣ်သ့ၣ်ညါဝဲဒၣ်သ့ၣ်တဖၣ်န့ၣ် အခီမီန့ၣ် ပှၤကညီဖိန့ၣ် ပဘၣ်တူၢ်တၢ်ဖးယံာ်လံ တၢ်အုၣ်ကီၤလၢပဂီၢ်တအိၣ်ဘၣ်. ခဲန့ၣ် ကီၢ်သူလ့ၤပဒိၣ်လၢအအိၣ်ထီၣ်ခဲန့ၣ် အမ့တမ့ၢ်ကီၢ်သူလ့ၤပဒိၣ်တခါလၢ တၢ်လၢတၢ်ပှဲၤဘၣ် အမ့တမ့ၢ်ကီၢ်သူလ့ၤပဒိၣ်တခါလၢ ပှၤကညီဖိဃုထၢထီၣ်ဘၣ် ဘၣ်ဒၣ်လဲာ်နာ်က့န့ၣ် အကဲပှၤတဒူၣ်လၢ တူၢ်သံတူၢ်ဆါသးလၢအုၣ်ခီၣ်သးလၢအပှၤကလုာ်အဂီၢ်မး ပတဲတၢ်ကတိၤလၢလၢာ်မ့ၢ်နီၤ. အဃိန့ၣ်ဒီး အဝဲန့ၣ်မ့ၢ်တၢ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤ. အဝဲန့ၣ်ဒီး တနံၤညါဒ်ကတဲပှဲၤလီၤ. အဃိန့ၣ်ဒီး သုကနၣ်လၢလီၤဒီး ယတဲဟ့ၣ်ခီဟ့ၣ်နီၤဒၣ်အံၤဒီး သုမ့ၢ်ထံၣ်လၢကဲဘျုးဒီးဟံးန့ၣ် မ့ၢ်တထံၣ်ကဲဘျုးဘၣ်ဘၣ်နီတမံၤဘၣ်. မ့ၢ်အဝဲဒၣ်ယတၢ်ဟ့ၣ်ခီဟ့ၣ်နီၤတဂၤလၢယတၢ်သ့ၣ်ညါနၢ်ပၢၢ်ဖီခိၣ်ဒီး ယဟ့ၣ်ခီဟ့ၣ်နီၤသုလီၤမး. အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲး ပှၤဒိကနၣ်တၢ်ဖိနီၤ.